စံးဘျုးကစၢ်ယွၤဒိၣ်မးန့ၣ်လီၤ. ပသးခုဒိၣ်မး လၢကစၢ်ယွၤပူၤမံပှဲၤဒၣ်ကိးဂၤဒဲး, ပမံဘၣ်ပှဲၤမုာ်မုာ်ခုၣ်ခုၣ်, ပပၢၤထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. ပဒိးန့ၢ်ဘၣ်တၢ်မူအသါ ဒီးပသါထီၣ်သါလီၤမုာ်ဒိၣ်မးန့ၣ်လီၤ. အဃိဒီးတနံၤညါအံၤတၢ်အဆိကတၢၢ်လၢပကမၤအီၤဒုးမ့ၢ်ဒၣ် ပကဟ့ၣ်သကိး တၢ်လၤတၢ်ကပီၤဆူပကစၢ်အအိၣ် လၢတၢ်ကတိၤဖိလၢအမ့ၢ်ဝဲဒၣ် နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, လၢသးတဖျၢၣ်ဃီကိးဂၤဒဲးန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပသးခုဒီးစံးဘျုးက့ၤကစၢ်ယွၤ လၢပအိၣ်ဒီး ပမုၢ်ဂၤဖါတံၢ်, ပအိၣ်ဒီးတမုၢ်တခွါ, ပအိၣ်ဒီးဒီပုၢ်ဒီဝဲၢ်, ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ် လၢဘူၣ်သကိးဘါသကိးတၢ် လၢမၤသကိးတၢ်ဒီးပဝဲဒၣ်သ့ၣ်တဖၣ်, အဃိဒီးပစံးဘျုးကစၢ်ယွၤလီၤ. တၢ်အဆိကတၢၢ်ဒုးမ့ၢ်ဒၣ် သးအိၣ်ဆၢဂ့ၤဆၢဝါလိာ်ပသးန့ၣ်လီၤ. စီၤပီလူးဒုးသ့ၣ်နီၣ်ထီၣ်က့ၤပှၤလၢ ဆိၣ်ဂ့ၤတၢ်တက့ၢ်, ဒီးဆိၣ်အၢတၢ်တဂ့ၤ. အသိးန့ၣ်ဒီးတနံၤညါအံၤ ပဆၢဂ့ၤဆၢဝါလိာ်ပသး, နံၣ်လၢအဂ့ၤကိးဂၤဒဲး, ဂီၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ပတၢ်အိၣ်တၢ်ဆိးအလီၢ်အကျဲတဒ်သိးဘၣ်ဆၣ်သနာ်က့ဒီး, အခဲအံၤပမ့ၢ်တၢ်ဒ်သိးသိး လၢပအိၣ်လၢကစၢ်အပူၤ လၢပသုးဘူးပသးဆူကစၢ်ခီၣ်ထံးမဲာ်ညါ, အဃိသတးန့ၣ်ဒီး ပဆၢဂ့ၤဆၢဝါလိာ်ပသး မ်ယွၤလၢအမူဝဲတဂၤ အတၢ်အဲၣ် အဘျုးထူးဖှိၣ်တီၤဒီးအတၢ်ဆိၣ်ဂ့ၤဆိၣ်ဝါအလၢအပှဲၤန့ၣ် ကလီၤဘၣ်လၢပဝဲဒၣ်ကိးဒံနီၢ်ဂၤဒဲးအလိၤထူးထူးတီၤတီၤတက့ၢ်န့ၣ်, ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးကစၢ်ယွၤ လၢပအိၣ်ဘၣ်လၢအပူၤဒ်သိးအံၤ, ဒီးပစံးဘျုးကစၢ်ယွၤလၢပကနၢ်ဟူဘၣ် အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဂီၤဒီးကတီၢ်နၣ်ရံၣ်ခဲအံၤ အဆိကတၢၢ် ပကွဲမုာ်ဘၣ်ပုၢ်ဒ့ခွါပျီလါ, ပုၢ်ဒ့ခွါပျီလါ လၢကဟဲဒီး ဘါထုကဖၣ်ကွဲမုာ်ကစၢ်ယွၤ မ့ၢ်ဝံၤဒီး ပကစးထီၣ်ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတခါဘၣ်တခါစ့ၢ်ကီးန့ၣ်လီၤ. ကွဲမုာ်သကိးကစၢ်ယွၤ, လၢပှဲၤလၢနၤတၢ်အဲၣ်ပာ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်နီၢ်မး, ဘူးကတၢၢ်ဒီတနၤညါနပူၤမ့ၢ်ပှၤမုာ်မုာ်ခုၣ်ခုၣ် ပှဲၤဒီးတၢ်ဂံၢ်တၢ်ဘါ, ပအဲၣ်ထီၣ်ဘၣ်ဒီးတၢ်ဂံၢ်တၢ်ဘါအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. နကတဲာ်ကတီၤန့ၢ်ပှၤမုၢ်နံၤ လၢဖျါဃံလၤ မုၢ်နံၤအသီ တသီဘၣ်တသီအဃိ ကစၢ်သးဘိယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, တကးဒံးဘၣ် ပကွဲမုာ်ဆိနၤလၢပတၢ်အိၣ်မူပူၤ, နကဟဲမၤဘၣ်တၢ်မျးကယၤပှဲၤပှဲၤ ဒီးတၢ်ခိၣ်နူာ်တၢ်ဆိကမိၣ်နၢ်တၢ်နၢ်ဟူ မဲာ်ချံအတၢ်ထံၣ် နးဒ့တၢ်ကသါ ထးခိၣ်တၢ်စံးတၢ်ကတိၤ ဆူတၢ်ဖံးတၢ်မၤ ခီၣ်တၢ်ထွဲသ့ၣ်တဖၣ် ကမ့ၢ်ဒၣ်ဝဲနတၢ် ကမ့ၢ်ဒၣ်ဝဲနတၢ်မ့ၢ်တၢ်အီၣ် ဆိၣ်ဂ့ၤဒီးမၤစၢၤန့ၢ်ဘၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ် ဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ပဝဲၢ်မုၢ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢ ဒီးတၢ်ထုကဖၣ်ဃ့သုးက့ၣ်ကညး, ဒီးကထီၣ်ဘၣ်ဆူ တၢ်ထုကဖၣ်ဃ့သုးက့ၣ်ကညး, ဒီးကစၢ်သးဘိယွၤ တၢ်ကစီၣ်လၢ ကစၢ်ဖိခွါလၢကဆှၢပှၤလၢကစၢ်ဂီၢ်ထံးမ့ၢ်ဂ့ၤ, ဒီးကစၢ်သးဘိကဖှူဘၣ်အီၤလၢယွၤသးမုၢ်စီဆှံအသိး, ဒီးကစၢ်သးဘိယွၤဧၢ ပကမူထွဲ ဒီးလၢပှၤလၢပကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ ပကမူထွဲဒီးမၤထွဲ လၢပတၢ်အိၣ်မူပူၤအဂီၢ် ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤန့ၢ်ဘၣ်တက့ၢ်. ဆိၣ်ဂ့ၤဒီးမၤစၢၤန့ၢ်ဘၣ် ပဝဲပှၤဂီၢ်မုၢ်ကိးဒံနီၢ်ဂၤဒဲး ပဟဲဘူၣ်ထီၣ်ဘါထီၣ်ဘၣ်နၤအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. ပဘူၣ်ထီၣ်ဘါထီၣ်နၤလၢတၢ်သဘျ့အဃိ ပစံးဘျုးနၤဒိၣ်မးလီၤ. မ်နမံၤဘၣ်တၢ်စံးထီၣ်ပတြၢၤလၢပှၤကိးကလုာ်ဂၤဒဲး ထးခိၣ်ပူၤစိၤစိၤဃၣ်ဃၣ်တက့ၢ်. ကစၢ်သးဘိယွၤ တကးဒံးဘၣ် ပဘူၣ်ထီၣ်ဘါထီၣ်ဘၣ်နၤ တၢ်လီၢ်တၢ်ကျဲတဒ်သိးဘၣ်သနာ်က့ ကစၢ်သးဘိယွၤဧၢ, ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤ အမ့ၢ်အတီတဂၤဃီအဃိ ကစၢ်သးဘိယွၤ ပစံးဘျုးနၤဒိၣ်မးလီၤ. ပမ့ၢ်ယွၤမၤသကိးတၢ်လီၤ. ယွၤမၤသကိးတၢ်လီၤ. အန့ၣ်အဃိသတးဒီး ပကမၤတၢ်လၢပလီၢ်ပကျဲ ပသန့ၤဒၣ်ဝဲ ပကမၤလၤကပီၤကစၢ်ယွၤလၢပလီၢ်ပကျဲ ပသန့ၤ ပှၤလၢမၤလၤကပီၤယၤန့ၣ် ယကမၤလၤကပီၤ ဒ်သိးနကလုၢ်ကထါစံးဘၣ်ဝဲအသိး ပကအးလီၤပတၢ်ဆၢတၢ်ကတီၢ် ပအးလီၤပစဲးဖီကဟၣ် ပအးလီၤ ပမုၢ်နံၤမုၢ်သီ, ဒီးကစၢ်သးဘိယွၤဧၢ, ပသုပအးလီၤဃုာ်ပနီၢ်ခိနီၢ်သး ဖဲဒၣ်နသး နကသူဖဲဒၣ်နသး, ခါဆူညါတဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ် တူၢ်လၢ်ဘၣ်ပှၤ, ဒီးကစၢ်သးဘိယွၤဧၢ, တမ့ၢ်ဒၣ်လၢပဂ့ၤပဝါပစီပဆှံအဃိဘၣ်, မ့ၢ်ဒၣ်ထဲပှၤနစၤရ့းဖိယ့ၣ်ၡူးခရံာ်တဂၤဃီအမံၤအဃိ, တၢ်အဲၣ်ပာ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ် ပုၢ်ဒ့ခွါ ပျီလါ လၢဘါထုကဖၣ် ကွဲမုာ်ကစၢ်ယွၤ, ဒီးဒိးအးလီၤနီၢ်ခိနီၢ်သးခဲလၢာ်လၢကစၢ်ယွၤအစုပူၤ တၢ်ဘျုးဒိၣ်မးန့ၣ်လီၤ. ပကသးဝံၣ်သကိးထါသးဝံၣ်တယုၢ်, တနံၤညါအံၤ တုၤဃီၤဝဲဒၣ်လၢထါသးဝံၣ်အသီနီၣ်ဂံၢ် 34, ထါသးဝံၣ်အသီနီၣ်ဂံၢ် 34, အခိၣ်တီမ့ၢ်ဝဲဒၣ် သ့ၣ်နီၣ်ထီၣ်ယၤ, O Lord, remember me. 34 သ့ၣ်နီၣ်ထီၣ်ယၤ အိၣ်ဝဲဒၣ်ဃုဆၢ, ပကသးဝံၣ်အီၤကိးဆၢဒဲးန့ၣ်လီၤ. တၢ်ဂ့ၢ်ခဲလၢာ်အခီၣ်ထံးဧၢ, ယကွၢ်ထီၣ်လၢနၤန့ၣ်, ယမ့ၢ်ဘၣ်ဒိလၢတၢ်အၢအၢ, သ့ၣ်နီၣ်ထီၣ်ယၤတက့ၢ်. ယမ့ၢ်နီၣ်လီၤယတၢ်ကမၣ် ဒီးသုသးအုးန့ၣ်, ဒ်သိးကပူၤယတၢ်န့ၢ်ဘၣ်, သ့ၣ်နီၣ်ထီၣ်ယၤတက့ၢ်. ယမ့ၢ်ဘၣ်ဒုၣ်ဒွဲၣ်လၢနဃိ, ဒီးဘၣ်တၢ်တီတၢ်ဝ့ၤ, ဒ်သိးယသးကကျၢၤအသိး, သ့ၣ်နီၣ်ထီၣ်ယၤတက့ၢ်. တၢ်နးတၢ်ဖှီၣ်မ့ၢ်တြီယကျဲ, ယဟးဆှဲးမ့ၢ်တသ့, မၤအါထီၣ်က့ၤ ယဂံၢ်ယဘါ, သ့ၣ်နီၣ်ထီၣ်ယၤတက့ၢ်. တုၤတၢ်သံဒိၣ်ဟဲအိၣ်န့ၢ်ယၤ, ဒ်သိးကက့ၤဂ့ၤဂ့ၤ, ဟံးဃာ်ယစု မၤမုာ်ယသး, သ့ၣ်နီၣ်ထီၣ်ယၤတက့ၢ်. ဒီးတုၤယထီၣ်ဘးလၢနအိၣ်, ဒီးစံးပတြၢၤနၤန့ၣ်, ယအိၣ်လၢပှၤစီဆှံအသိး, သ့ၣ်နီၣ်ထီၣ်ယၤတက့ၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤလၢပသးဝံၣ်ဘၣ်, ပစံးထီၣ်ပတြၢၤဘၣ်ကစၢ်ယွၤတနံၤတယုၢ်တယုၢ်, ဒီးတနံၤညါအံၤတုၤဃီၤဝဲဒၣ်လၢ 34, ဒီး ခဲမုၢ်ဆ့ၣ်ကတနံၤန့ၣ် ကမ့ၢ်ဝဲဒၣ် 35, ဘၣ်ဆၣ်သနာ်က့ဒီး ခီဖျိလၢ 35 န့ၣ် မ့ၢ်ဝဲဒၣ်ဒိကနၣ်စၢ်အဃိသတးဒီး ပကသးဝံၣ်, ပတသးဝံၣ်လၢၤဘၣ်, ခဲမုၢ်ဆ့ၣ်ကတနံၤန့ၣ် ပကသးဝံၣ်နီၣ်ဂံၢ် 36 န့ၣ်လီၤ. ပကဖးဒိကနၣ်ယွၤကလုၢ်ကထါတတီၤ, ဒ်တၢ်ကစီၣ်ကဟဲဝဲဒၣ်အသိးစ့ၢ်ကီးန့ၣ်လီၤ. ဖျါဝဲဒၣ်ဖဲလံာ်မးသဲ အဆၢဒိၣ် 24 အဆၢဖိ 36 န့ၣ်လီၤ. လံာ်မးသဲ အဆၢဒိၣ် 24 အဆၢဖိ 36 န့ၣ်လီၤ. ဘၣ်ဆၣ်ဒီး တၢ်လၢမုၢ်နံၤအဝဲန့ၣ် ဒီးနၣ်ရံၣ်အဝဲန့ၣ် ပှၤတသ့ၣ်ညါဘၣ်နီတဂၤဘၣ်. မူခိၣ်အကလူးတဖၣ်တသ့ၣ်ညါဘၣ်ဝဲဘၣ်. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. သ့ၣ်ညါထဲယပၢ်အိၣ်လၢမူခိၣ်တဂၤဧိၤလီၤ. ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢအခ့အခီအံၤနီၢ်ပှၤ ကစၢ်ယွၤကလုၢ်ကထါဒုးမ့ၢ်ဝဲဒၣ် ပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ လၢပသရၣ်ဒိၣ်အစုပူၤန့ၣ်လီၤ. ဒ်လၢမူခိၣ်အသိး, မ်တၢ်ကမၤအသး လၢပထံပကီၢ်တဘ့ၣ်အံၤအပူၤ, ဒီးယွၤဒီးယ့ၣ်ၡူးခရံာ်အတၢ်ဘျုးတၢ်ဖှိၣ်အံၤ, ကပၢၤပဝဲယွၤအပှၤမုၣ်ကိးဂၤဒဲး အသူၣ်အသး, အတၢ်ဆိကမိၣ်, ဒီးအတၢ်ဖံးတၢ်မၤခဲလၢာ်န့ၣ်မ့ၢ်ပတၢ်ဆၢဂ့ၤဆၢဝါဘၣ် ပဒီပုၢ်ဝဲၢ်ကိးဂၤဒဲးလၢတနံၤအံၤအိၣ်လၢကစၢ်ခီၣ်ထံးမဲာ်ညါန့ၣ်လီၤ. တၢ်လၢပှၤကညီန့ၣ် အတၢ်လီၤဆီအိၣ်ဝဲဒၣ်တခါ, အန့ၣ်မ့ၢ်ဝဲဒၣ် ပှၤမ့ၢ်တဲအီၤ တဘၣ်သုမၤတဂ့ၤန့ၣ် အဲၣ်ဒိးမၤဝဲဒၣ်, ဘၣ်ဆၣ်ဖဲ ပှၤမ့ၢ်တဲအီၤမၤ, မၤတက့ၢ်န့ၣ် တအဲၣ်ဒိးမၤဝဲဒၣ်ဘၣ်. အဃိန့ၣ်တနံၤညါအံၤ လၢပကစၢ်ခရံာ် လၢမ့ၢ်ပကစၢ် လၢဟဲဒီးအုၣ်က့ၤခီၣ်က့ၤပှၤထဲတဂၤဧိၤ စံးပှၤ, ပမ့ၢ်ကွၢ်ဒၣ်ဖဲလံာ်လူၤကၣ်အဆၢဒိၣ် 24 အဆၢဖိ 36 န့ၣ်, ဒ်ပပှၤပၢၤလီၢ်ဆ့ၣ်နီၤဖးဝဲဒၣ်အသိး, ဒီးမ့ၢ်တၢ်လၢအရ့ဒိၣ်ဝဲဒၣ်ကတၢၢ်လၢတနံၤညါအံၤ လၢကစၢ်ယွၤအကလုၢ်ကထါပူၤနပာ်လံဧါလီၤ. နမ့ၢ်တပာ်ဒုး မ့ၢ်တၢ်လီၤပျံၤဖးဒိၣ်လီၤ. တမ့ၢ်ပမၤပျံၤထီၣ်ပသးဘၣ်. မ့မ့ၢ်တခီပတဲကစၢ်ယွၤအတၢ်ကတိၤတထံၣ် ဒီးကိးထံၣ်ဒဲးန့ၣ် တဲဝဲဒၣ်ဒ်လဲၣ်. တၢ်လၢပှၤကညီအဖိခွါအံၤ ကဟဲက့ၤဝဲဒၣ်ခံစုတစုန့ၣ် မတၤမးတသ့ၣ်ညါဘၣ်, မူခိၣ်ကလူးဒၣ်လဲာ် သ့ၣ်ညါတသ့ဘၣ်. ပှၤသ့ၣ်ညါသ့ဒၣ်ထဲပၢ်တဂၤဧိၤလီၤ. တနံၤညါအံၤကစၢ်ခရံာ်တဲဝဲဒၣ် မတၤမးတသ့ၣ်ညါ လၢအဝဲဒၣ်ကဟဲက့ၤအံၤန့ၣ်, တနံၤညါအံၤ ပဝဲသ့ၣ်တဖၣ်ပအဲၣ်ဒိးသ့ၣ်ညါတမ့ၢ် တဲဝဲဒၣ်မတၤမးတအဲၣ်ဒိး, မတၤမးတသ့ၣ်ညါဘၣ်န့ၣ် တနံၤအံၤပဝဲသ့ၣ်တဖၣ် ပအဲၣ်ဒိးသ့ၣ်ညါ, ဒီးလၢလံာ်စီဆှံအပူၤန့ၣ် ပမ့ၢ်ကွၢ်တၢ်အဂ့ၢ်အကျိၤသ့ၣ်တဖၣ်, ဒီးပမ့ၢ်ထိၣ်က့ၤဒွးက့ၤ ဒ်လံာ်စီဆှံအဆၢသ့ၣ်တဖၣ်အသိးန့ၣ်, တၢ်လၢပဘၣ်အိၣ်ကတဲာ်ကတီၤပသးသ့ၣ်တဖၣ်ဒုး လံာ်စီဆှံပာ်ဖျါဝဲဒၣ် ထံထံဆးဆးန့ၣ်လီၤ. အဃိန့ၣ် တနံၤညါအံၤကစၢ်ခရံာ်အတၢ်ဟဲက့ၤခံဘျီတဘျီန့ၣ် ဖျါသးအိၣ်ခံပတီၢ်, အမ့ၢ်တၢ်အရ့ဒိၣ်ကတၢၢ်လၢပှၤစူၢ်က့ၤနာ်က့ၤတၢ်ကိးဂၤဒဲးကဘၣ်သ့ၣ်ညါ, တၢတခါန့ၣ် ဖျါသးဒ်သိး rapture လၢအမ့ၢ်ဒၣ်တၢ်စိာ်ထီၣ်ကွံာ်, အန့ၣ်ပကထံၣ်ဘၣ်ဝဲဒၣ်, ခံခါတခါန့ၣ် ဒ်လံာ်စီဆှံကွဲးဝဲဒၣ်အသိး ကွဲးကသီၣ်ထီၣ်, ဒီးပှၤအသံသ့ၣ်တဖၣ်ကဂဲၤဆၢထၢၣ်က့ၤ, ဘၣ်ဆၣ်ပှၤလၢအိၣ်ဒံးလၢနီၢ်ခိပဝဲသ့ၣ်တဖၣ်အံၤန့ၣ် ကဘၣ်တၢ်ဆီတလဲကွံာ်ပှၤ, ဒီးတၢ်ကစိာ်ထီၣ်ပှၤတတီၤဃီဃုာ်ဒီး ပှၤမူခိၣ်ဖိ, အန့ၣ်အိၣ်ဝဲဒၣ် ဖျါသးခံဘၣ်, အါဖျါဝဲဒၣ်လၢကွဲးကသီၣ်ထီၣ်န့ၣ်အါ, ဘၣ်ဆၣ်တၢ်အရ့ဒိၣ်ကတၢၢ်အခံန့ၣ် ပဝဲသ့ၣ်တဖၣ်လၢပအိၣ်ဘၣ်လၢတၢ်ဆိၣ်ဂ့ၤဆၢကတီၢ်ဖိအံၤ, ဒီးတချုးလၢတၢ်ကွၢ်ဆၢၣ်မဲာ်တၢ်နးတၢ်ဖှီၣ်ကီးလၢ ဘ့ဒၣ်ကၠံကၤလးအဆၢကတီၢ်န့ၣ်, တၢ်အရ့ဒိၣ်ကတၢၢ်လၢကစၢ်ခရံာ်စံးဝဲဒၣ်, ယကကိးက့ၤ, ယကဟဲကိးက့ၤ, ပကိးလၢ rapture လၢမ့ၢ်တၢ်စိာ်ထီၣ်အံၤ, ပကပာ်အဂီၢ်တၢ်အရ့ဒိၣ်ကတၢၢ်လီၤ. အဃိသတးန့ၣ် တနံၤညါအံၤန့ၣ် ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ် ပဘၣ်အိၣ်ကတဲာ်ကတီၤပသးလၢတၢ်ဂ့ၢ်တခါအံၤဟီ, မ့ၢ်တၢ်လၢပှၤစူၢ်က့ၤနာ်က့ၤတၢ်ကိးဂၤဒဲး ခရံာ်အတၢ်အၢၣ်လီၤအိၣ်ဝဲဒၣ်အဃိန့ၣ်လီၤ. အဃိန့ၣ် တၢ်ကမၤအသး တၢ်ခံခါလၢအံၤစ့ၢ်ကီး တနံၤအံၤပကရှဲကွံာ်အီၤ ဒ်သိးပနၢ်ကပၢၢ်အီၤ ဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဃိန့ၣ်လီၤ. ပမ့ၢ်ကွၢ်ဖဲလံာ်မးသဲအဆၢဒိၣ် 24 အဆၢဖိ 27 န့ၣ်, ကစၢ်တၢ်ဟဲက့ၤန့ၣ် ကဒ်သိးလီဝၢ်ဒံးတဖျးမဲာ်ဖိ, လီဝၢ်ဒံးတဖျးမဲာ်ဒီးကပီၤထီၣ်ဝဲဒၣ် မုၢ်ထီၣ်တုၤလၢမုၢ်နုာ် အိၣ်ကပီၤဝဲဒၣ်ခဲလၢာ်ဒီးပှၤကိးဂၤဒဲးကသ့ၣ်ညါဝဲဒၣ်န့ၣ်လီၤ. အအံၤမ့ၢ်တၢ်ဂ့ၢ်တခါလၢလံာ်စီဆှံပာ်ဖျါဒၣ်တဖျးမဲာ်, yes, မျက်စိတစ်မှိတ် လက်တစ်ပြက် န့ၣ် အဝဲဒၣ်ကဟဲက့ၤ မတၤမၤတသ့ၣ်ညါဆိန့ၣ်, အအံၤမ့ၢ်တၢ်တခါ, ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 17 လၢအပာ်ဖျါထီၣ်ဝဲဒၣ် 34, 35 န့ၣ် ဖဲန့ၣ်ဘၣ်ဃးဒီးကစၢ်တၢ်ဟဲက့ၤ လၢပာ်ဖျါဝဲဒၣ်လၢပကဘၣ်ပာ်သူၣ်ပာ်သးန့ၣ် ဖဲန့ၣ်တၢ်အိၣ်ဖျါဝဲဒၣ်ခံခါ, အဃိယတဲ တၢ်အိၣ်ဖျါဝဲဒၣ်ခံခါန့ၣ် 17, 34, 35 န့ၣ် တဲဝဲဒၣ်ဒ်လဲၣ်, တၢ်လၢမုၢ်တနံၤန့ၣ် ပှၤပိာ်ခွါခံဂၤ ကအိၣ်လၢအလီၢ်တပူၤဃီ, လီၢ်မံတပူၤဃီ, ဒီးတၢ်ကဟံးထီၣ်ကွံာ်အီၤတဂၤ, အခီပညီန့ၣ် ကအိၣ်တ့ၢ်ဒံးတဂၤဒံး ပြဿနာလၢတၢ်အိၣ်တ့ၢ်အဂီၢ်န့ၣ်လီၤ. ဒီးအဝဲတဂၤကအိၣ်လီၤတဲာ်လီၤ. ဒီးပှၤပိာ်မုၣ်ခံဂၤကဂုာ်ဆၢၣ်တပူၤဃီ, ဒီးတၢ်ကဟံးထီၣ်ကွံာ်တဂၤ, ဒီးအဝဲတဂၤကအိၣ်လီၤတဲာ်လီၤ. ဖဲစ့ၢ်ကီးပကထံၣ်ဘၣ်ဝဲဒၣ် ပှၤအိၣ်လီၤတဲာ်အိၣ်ဝဲဒၣ်န့ၣ်လီၤ. အဃိပာ်သူၣ်ပာ်သးလၢ rapture လၢဆၢကတီၢ် လၢကစၢ်ခရံာ်ကဟဲက့ၤလၢမတၤမးတသ့ၣ်ညါန့ၣ် ဖဲတၢ်စိာ်ထီၣ်ဆၢကတီၢ် မ်နသုတအိၣ်လီၤတဲာ်တ့ၢ်တဂ့ၤန့ၣ် မ့ၢ်တၢ်တခါလၢလံာ်စီဆှံပာ်ဖျါဝဲဒၣ် လီၤတံၢ်လီၤဆဲး ပှၤအိၣ်လီၤတဲာ်တ့ၢ်အိၣ်ကျါန့ၣ် မ်အသုတမ့ၢ်ပှၤတဂ့ၤ. အဂ့ၢ်ဒ်လဲၣ်, တၢ်ဂ့ၢ်သ့ၣ်တဖၣ် ကဟဲဝဲဒၣ်ဒ်ပဝဲသ့ၣ်တဖၣ် လံာ်စီဆှံတဲအသိးန့ၣ် ပကမၤလိပှၤအိၣ်လီၤတဲာ်သ့ၣ်တဖၣ် အတၢ်ကွၢ်ဆၢၣ်မဲာ်န့ၣ် ကအိၣ်ဒ်လဲၣ်. ဒီးပှၤလၢအပာ်သ့ၣ်တဖၣ်န့ၣ် တၢ်ကမုာ်ဒီးအီၤဒ်လဲၣ်န့ၣ် ထဲယဖးဒၣ်လဲာ်န့ၣ် ပဒိသူၣ်ဒိသးလၢတၢ်ကမၤအသးလၢခရံာ်တဲဆိဃာ်န့ၣ် မုာ်ဘၣ်ပဝဲသ့ၣ်တဖၣ်ဒိၣ်မး လၢပကအိၣ်ကတဲာ်ကတီၤပသးအဂီၢ်န့ၣ်လီၤ. အဃိပမ့ၢ်ကွၢ်ဒၣ်တၢ်အဆိကတၢၢ်တခါ လၢကစၢ်ခရံာ်တဲပသ့ၣ်ညါဆိအီၤတသ့ဘၣ်န့ၣ် ပဝဲသ့ၣ်တဖၣ်ပသ့ၣ်ညါဆိဒံးတၢ်ကွဲးအသးန့ၣ်အိၣ်ဒ်လဲၣ်န့ၣ် 1 ကရံၣ်သူး 15 အဆၢဖိ 52 န့ၣ် ပာ်ဖျါဝဲဒၣ် လၢပဝဲကိးဂၤဒဲးတဲဒၣ် လၢတစိၢ်ဖိ ပမဲာ်တဖျးအတီၢ်ပူၤန့ၣ် ဖဲကွဲးအကတၢၢ်န့ၣ်လီၤ. အဂ့ၢ်ဒ်အံၤ, ကွဲးကသီၣ်ထီၣ် ဒီးပှၤသံတဖၣ်ကဂဲၤဆၢထၢၣ်က့ၤ လၢတၢ်တအုၣ်သံဘၣ်, ဒီးပကဘၣ်တၢ်လဲက့ၤပသးလီၤ. ဖဲန့ၣ်တၢ်ဖျါဝဲဒၣ်ခံကလုာ်လံ. အအံၤကစၢ်ခရံာ်တၢ်ဟဲက့ၤခံဘျီတဘျီ တၢ်အိၣ်ဖျါအိၣ်ခံကလုာ်န့ၣ်လီၤ. ပှၤလၢအသံ, ပှၤသံဒ်လဲၣ်စ့လဲၣ်. ပမ့ၢ်ကွၢ်ဒၣ်ဖဲ 1 သ့းစၤလနံ အဆၢဖိ 4, 1 သ့းစၤလနံအဆၢဒိၣ် 4, ပှၤသံဒ်လဲၣ်တကလုာ်လဲၣ်န့ၣ် ပကထံၣ်ဘၣ်ဝဲဒၣ် 15, 17 န့ၣ်, စံးဘၣ်တဲဘၣ်သုလၢတၢ်အံၤ, လၢယွၤအကလုၢ်ကထါပူၤ ပှၤလၢအမူဒီးအိၣ်တုၤကစၢ်ဟဲက့ၤပဝဲဒၣ်အံၤ, ပတလဲၤထီၣ်လၢပှၤလၢအမံတဖၣ်အမဲာ်ညါဘၣ်. ပှၤအမံလၢပာ်ဖျါဝဲဒၣ်တဲဒ်လဲၣ်, ကစၢ်အတၢ်ဟဲ, ကစၢ်ဒၣ်ဝဲကဟဲလီၤလၢမူခိၣ်အိၣ်ဒီးတၢ်ကိးပသူ, ဒီးကလူးအခိၣ်တဂၤအကလုၢ်သီၣ်, ဒီးအိၣ်ဒီးယွၤအကွဲၤဒီး ပှၤလၢအသံလၢခရံာ်အပူၤ, ပှၤစီဆှံသ့ၣ်တဖၣ် ကဂဲၤဆၢထၢၣ်လၢအဆိ. အအံၤမ့ၢ်တၢ်တခါလၢလံာ်စီဆှံတဲဒၣ်လီၤတံၢ်လီၤဆဲးအဃိန့ၣ်, ပဝဲသ့ၣ်တဖၣ်ခရံာ်မ့ၢ်ဟဲက့ၤခဲအံၤ, ပှၤလၢအိၣ်ကတဲာ်ကတီၤသးပာ်ဝဲဒၣ်တဘျီဃီလီၤ. ပမ့ၢ်သံစ့ၢ်ကီး, ပှၤလၢအသံလၢခရံာ်ပူၤ လံာ်စီဆှံဒ်တဲဝဲဒၣ် ပှၤစီဆှံ, ပှၤစီဆှံလၢအသံဝဲလၢခရံာ်အပူၤသ့ၣ်တဖၣ်အံၤ, ကဘၣ်တၢ်ဒုးဂဲၤဆၢထၢၣ်က့ၤအီၤလၢအဆိ, တုၤန့ၣ်တစုပှၤလၢအမူဒီးအိၣ်ဒံးပဝဲဒၣ်အံၤ, တၢ်ကထုးပှၤတပူၤဃီ, ဖျါလၢတမ့ၢ်တဘျီဃီဘၣ်, ပှၤလၢအမူဒီးအိၣ်လီၤတဲာ်သ့ၣ်တဖၣ်အံၤ. အဃိန့ၣ်ဖဲန့ၣ်ပကထံၣ်ဘၣ် တၢ် separate ဒီးအသးခံခါ, အဃိန့ၣ်ပှၤစီဆှံစံးတၢ်န့ၣ် ပှၤဒ်လဲၣ်. တၢ်ဂ့ၢ်လၢတနံၤအံၤယသးအိၣ်မၤလိအဒိၣ်ကတၢၢ်ဒီး အဲၣ်ဒိးဟ့ၣ်ပလီၢ်က့ၤ တနံၤအံၤဒ်ပဝဲသ့ၣ်တဖၣ် တၢ်စံၣ်တဲၤတဲလီၤထဲ တနံၤအံၤကမ့ၢ်ဒၣ်ကစၢ်ယွၤအတၢ်အၢၣ်လီၤလၢပမ့ၢ်ကွၢ်ဒီးလံာ်စီဆှံမး ကမ့ၢ်တၢ်လၢအရှဲဒိၣ်တက့ၢ်န့ၣ်လီၤ. တနံၤညါအံၤပှၤခးထီၣ်ဝဲဒၣ်ခံဖု လၢတၢ်ဂ့ၢ်တခါအံၤအဖီခိၣ်န့ၣ်, တၢတဖုန့ၣ်ပှၤစီဆှံ, ခံဖုတဖုန့ၣ်ပှၤစူၢ်က့ၤနာ်က့ၤတၢ်. မ့မ့ၢ်ပှၤစီဆှံလၢပစံးအီၤလၢပှၤစီဆှံသ့န့ၣ်, ပကကွၢ်ဒၣ်ဖဲလံာ်မၤတၢ်ဆၢဒိၣ် 1 အဆၢဖိ 7, ဖဲသးစီဆှံဟဲလီၤလၢသုလိၤဝံၤဒီး သုကကဲထီၣ်ယပှၤအုၣ်အသး, ဒီးသုကလဲၤဆူဝ့ၢ်ယရူၤၡလ့ၣ်, အခီပညီသုကလဲၤလၢတၢ်လီၢ်ကိးပူၤဒဲးဒီး အုၣ်သုသး. ပှၤစီဆှံစံးတၢ်န့ၣ် ဘၣ်တၢ်ဆှၢအီၤလၢယွၤသးစီဆှံဒုးနၢ်ပၢၢ်အီၤ, ဒီးပှၤတဖၣ်လၢအလဲၤတၢ်လၢ ယွၤသးစီဆှံနဲၣ်အီၤ, ဒီးအဝဲသ့ၣ်အတၢ်လၤတၢ်ကပီၤန့ၣ်မ့ၢ်ဝဲဒၣ် သးစီဆှံကတိၤတၢ်ဒီးအဝဲသ့ၣ်တဖၣ်လၢတၢ်မၤကိးကတီၢ်ဒဲးန့ၣ်လီၤ. ပှၤခံဖုတဖု လၢအိၣ်ဖျါထီၣ်န့ၣ် ပှၤစူၢ်က့ၤနာ်က့ၤကစၢ်ယွၤ, ဒ်သိးယိၤဟၣ်အခိၣ် 3 အဆၢဖိ 16, ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပှၤဟဲထီၣ်ဝဲဒၣ်ခံဖု, အဃိတနံၤအံၤလၢပဝဲသ့ၣ်တဖၣ်ပအိၣ်လၢဟီၣ်ခိၣ်တဘ့ၣ် မဲာ်ဖံးခိၣ်တၢ်ကွၢ်ဆၢၣ်မဲာ်အကျါန့ၣ်, ပဝဲသ့ၣ်တဖၣ် ပှၤဟဲထီၣ်ဝဲဒၣ်ခံဖုလၢပသ့ၣ်ညါနၢ်ပၢၢ်အီၤန့ၣ်, ပှၤစီဆှံလၢအလဲၤတၢ်ဒ်ယွၤအသးစီဆှံနဲၣ်အီၤ ဒ်ကစၢ်ခရံာ်တဲ ယပာ်တ့ၢ်န့ၢ်သုသးစီဆှံ လၢကတိၤတၢ်ဒီးသု, ပှၤခံဖုတဖုအိၣ်ဒၣ်မုာ်မုာ်ခုၣ်ခုၣ်လီၤ. အိ ပစူၢ်က့ၤနာ်က့ၤခရံာ်လံ, ပဒိးန့ၢ်တၢ်အုၣ်က့ၤခီၣ်က့ၤလံ, အိၣ်ခံဖု. အဃိန့ၣ်တနံၤညါအံၤ ပှၤခံဖုဒ်သိး ပှၤလၢအဂဲၤဆၢထၢၣ်က့ၤသံဃုာ်ဒီးခရံာ်သ့ၣ်တဖၣ်ဒီး ကဂဲၤဆၢထၢၣ်လၢအဆိ. အဃိန့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး. အဃိလံာ် 2 ကရံၣ်သူး အဆၢဒိၣ် 1 အဆၢဖိ 20 ဒီး 22 အထံးဒ်ပကထံၣ်ဘၣ်ဝဲဒၣ်တၢ်လၢလံာ်စီဆှံပာ်ဖျါဒၣ်တဲလဲၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ် မ့ၢ်တၢ်မ့ၢ်လၢအဝဲဒၣ်အပူၤသတးဒီး, မ့ၢ်စ့ၢ်ကီးအမ့ၢ်လၢအဝဲဒၣ်အဃိ, လၢယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. ဒီးပှၤလၢအမၤအိၣ်စံာ်အိၣ်ကျၢၤပှၤ, ဒီးသုလၢခရံာ်အပူၤ, ဒီးဖှူပှၤန့ၣ်မ့ၢ်ယွၤလၢအစၢပနီၣ်ပှၤ, ဒီးဟ့ၣ်လီၤသးအတၢ်ဟ့ၣ်ကီၢ်လၢပသးကံၢ်ပူၤလီၤ. ပှၤခံဖုလၢအစူၢ်က့ၤနာ်က့ၤခရံာ်တဂၤဃီလီၤ. ဘၣ်ဆၣ် အဝဲသ့ၣ်တလဲၤတၢ်ဒ်သိးသိးဘၣ်န့ၣ် ပထံၣ်ဘၣ်ဝဲဒၣ်, မ့ၢ်ပှၤလၢခရံာ်ပှ့ၤက့ၤအီၤလီၤ. ဘၣ်ဆၣ်တဖုန့ၣ်လဲၤတၢ်ဒ်ယွၤသးစီဆှံတၢ်ဟ့ၣ်စိဟ့ၣ်ကမီၤဒီး အဝဲသ့ၣ်တမၤကမၣ်တၢ်ဘၣ်န့ၣ် ပကထံၣ်ဘၣ်ဝဲဒၣ်ဖဲ ဧ့ၤဘြံၤအဆၢဒိၣ် 6 အဆၢဖိ 4 တုၤလၢ 6 န့ၣ်လီၤ. ပှၤစီဆှံတမၤကမၣ်တၢ်ဘၣ်. ပကထံၣ်ဘၣ်ဒၣ်တဲလဲၣ်, အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီဒီးလ့ၢ်ကွၢ်မူခိၣ်အတၢ်ဟ့ၣ်ဒီးကဲထီၣ်ပှၤန့ၢ်ဘၣ်ဃုာ်သးစီဆှံ အဝဲသ့ၣ်တဖၣ်န့ၣ် တၢ်ကွၢ်ဆၢၣ်မဲာ်အိၣ်ထဲလဲၣ်ထဲလဲၣ်တဘၣ်, တလဲၤကမၣ်တၢ်ဒီးတလီၤတဲာ်လၢတၢ်လ့ပစီဘၣ်ဆၣ်, ဒီးလ့ၢ်ကွၢ်ယွၤအကလုၢ်ဂ့ၤ, ဒီးခဲကိာ်တဃၣ်အစိကမီၤတဖၣ်န့ၣ် မ့ၢ်လီၤတဲာ်ကွံာ်ဝဲဒီး မ့ၢ်အပျၢ်ထီကဒီးယွၤအဖိခွါလၢထူၣ်စုညါအလိၤ လၢအစံးဒၣ်ဝဲဒီး မၤမဲာ်ဆှးအီၤလၢတၢ်အိၣ်ဖျါသတးဒီး တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်လီၤက့ၤအသးန့ၣ် တသ့ဘၣ်လီၤ. မ့မ့ၢ်ပှၤစူၢ်က့ၤနာ်က့ၤတၢ်န့ၣ် မၤကမၣ်တၢ်အဖၢလီၤ. လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တခါတခါအဖီခိၣ်န့ၣ် အဝဲသ့ၣ်မၤကမၣ်က့ၤတၢ် မၤကမၣ်ဒံးတၢ်အဖၢန့ၣ်လီၤ. န့ၣ်ပှၤခံဖုပထံၣ်ဘၣ်လၢ လီၤဆီထီၣ်က့ၤအသးဖဲအဝဲသ့ၣ်တၢ်ကွၢ်ဆၢၣ်မဲာ်အဖီခိၣ်န့ၣ်လီၤ. ပိာ်ရှဲန့ၣ်န့ၣ် စီၤပီလူးတဲဝဲဒၣ်ဖဲလံာ်ရိမ့ၤ လံာ်ရိမ့ၤအဆၢဒိၣ် 8 အဆၢဖိ 17 န့ၣ် စီၤပီလူးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်တၢ်မနုၤလဲၣ်. ပဘၣ်ဃုာ်တၢ်နးတၢ်ဖှီၣ်ဒီးခရံာ်, ဒီးပကဘၣ်ဃုာ်တၢ်လၤတၢ်ကပီၤဒီးအီၤန့ၣ်လီၤ. တၢ်လၢပှၤစီဆှံလၢပစံးဝဲဒၣ် ပှၤလၢအလဲၤတၢ်လၢယွၤအသးစီဆှံန့ၣ် တမ့ၢ်ပှၤသ့ၣ်တဖၣ်လၢအိၣ်မူဝဲဒၣ်လၢတၢ်ဆိၣ်ဂ့ၤ ဒီးလဲၤတၢ်လၢတၢ်သ့ၣ်တဖၣ်အံၤအဖီခိၣ်ဘၣ်. မ့မ့ၢ်တခီလဲၤတၢ်လၢတၢ်ဘၣ်ကစၢ်ယွၤအသး အလီၢ်မ့ၢ်အိၣ်လၢဘၣ်တူၢ်တၢ်လၢခရံာ်အဂီၢ်စ့ၢ်ကီး အဝဲသ့ၣ်တူၢ်ဝဲ, ဒီးမ့ၢ်ပှၤသ့ၣ်တဖၣ်လၢတူၢ်ဃုာ်တၢ်ဒီးခရံာ်တုၤဒၣ်လဲာ် တဘျီဘျီလၢခရံာ်အတၢ်အၢၣ်လီၤအီလီၤအဃိ, အဝဲသ့ၣ်တဖၣ်ဘၣ်ကဲထီၣ်ဒၣ်မၤထူရၤသ့ၣ်တဖၣ်အိၣ်ဝဲဒၣ်န့ၣ်လီၤ. ပှၤသ့ၣ်တဖၣ်အံၤ အဝဲသ့ၣ်တဖၣ်ဖဲကစၢ်ခရံာ်တၢ်ဟဲက့ၤ 21 စုန့ၣ် မ့ၢ်ပှၤလၢ ပိာ်ထီၣ်ဝဲဒၣ်ကစၢ်ခရံာ်အခံဒံး အမ့ၢ်ဝဲဒၣ် ပှၤဂဲၤဆၢထၢၣ်ဝဲဒၣ်လၢအဆိသ့ၣ်တဖၣ်န့ၣ်လီၤ. အဃိန့ၣ် မ့ၢ်တၢ်ဂ့ၢ်တခါ လၢပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သး ဖဲ rapture ဝံၤလံန့ၣ် ပှၤစီဆှံသ့ၣ်တဖၣ်အံၤတအိၣ်နီတဂၤလၢၤဘၣ်. ဘၣ်တၢ်စိာ်ထီၣ်ခဲလၢာ်ခဲဆ့, ဘၣ်ဆၣ်ပှၤအိၣ်လီၤတဲာ်တဖုဂီၢ်တၢ်ကီတၢ်ခဲကအိၣ်ဝဲဒၣ်ဖးဒိၣ်လၢ အဝဲသ့ၣ်တဖၣ် ကဘၣ်ခီဖျိဒံးဝဲဒၣ် မုၢ်နံၤမုၢ်သီလၢ ကိးန့ၢ်ဒံးတၢ်ခဲလၢာ်လၢတမၤသးခဲအံၤဒၣ်လဲာ်, ပဝဲသ့ၣ်တဖၣ်ပဂီၢ်န့ၣ် မ့ၢ်တၢ်ကွၢ်ဆၢၣ်မဲာ်ဖးနးလံ. ဘၣ်ဆၣ်ပှၤအိၣ်လီၤတဲာ်သ့ၣ်တဖၣ်အံၤ မ့ၢ်တၢ်တခါလၢကဘၣ်လဲၤခီဖျိတၢ် ပကထံၣ်ဘၣ်ဖဲဝဲလီၣ်ဖျါ 8 လီၣ်ဖျါ 9 ဖဲန့ၣ်ခဲက ပကကွၢ်ပကထံၣ်ဝဲဒၣ်အတၢ်နးတၢ်ဖှီၣ်ကိးထဲလဲၣ်. န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိပှၤခံဖုအံၤစ့ၢ်ကီး အတၢ်ဒိးန့ၢ်တဒ်သိးဘၣ်. ပကထံၣ်ဘၣ်ဒၣ်ဖဲလံာ်တၢ်လီၣ်ဖျါ, လံာ်တၢ်လီၣ်ဖျါ တနံၤအံၤဒ်ပလံာ်စီဆှံဖိကအါတစဲး ဘၣ်ဆၣ်လံာ်စီဆှံ မ့ၢ်အါမးပဝဲသ့ၣ်တဖၣ် ပကထံၣ်ဘၣ်တၢ်လီၤတံၢ်လီၤဆဲး လၢအမၤအသးလၢပဝဲပှၤစူၢ်က့ၤနာ်က့ၤတၢ် လၢပကသ့ၣ်ညါတၢ်မၤအသးသ့ၣ်တဖၣ်လီၤ. လံာ်တၢ်လီၣ်ဖျါအဆၢဒိၣ် 7 အဆၢဖိ 4 န့ၣ် ပကထံၣ်ဘၣ်ဒၣ်လၢပှၤစီဆှံသ့ၣ်တဖၣ်အတၢ်စဲပနီၣ်ဃာ်အီၤန့ၣ် ပမ့ၢ်ကွၢ်ဝဲဒၣ်ဖဲ ယနၢ်ဟူပှၤလၢအဘၣ်တၢ်စဲပနီၣ်ဃာ်အီၤ ဒ်သိးမုၢ်ကတဲပှၤစီဆှံန့ၣ် ကဘၣ်တၢ်စဲပနီၣ်ဃာ်အီၤခီဖျိလၢ ယွၤအသးမုၢ်စီဆှံန့ၣ်လီၤ. ဖဲပကထံၣ်ဘၣ်ဒၣ် အတၢ်န့ၢ်သါတဒ်သိးဘၣ်. တန့ၢ်ဒ်သိးဘၣ်. ယနၢ်ဟူဘၣ်ပှၤလၢအဘၣ်တၢ်စဲပနီၣ်ဃာ်တဖၣ်အတၢ်ဂံၢ်န့ၣ် မ့ၢ်အအိၣ် 144000, ဒီးအံၣ်စရ့လးအဖိခွါအဒူၣ်အကျါလီၤ. အခီပညီပှၤသ့ၣ်တဖၣ်အံၤလၢဘၣ်တၢ်ဃုထၢလီၤလီၤဆီဆီလၢအံၣ်စရ့လး လၢအမ့ၢ်ပှၤစီဆှံသ့ၣ်တဖၣ်အံၤန့ၣ် ပမ့ၢ်ကွၢ်ဖဲလံာ်တၢ်လီၣ်ဖျါအဆၢဒိၣ် 7 န့ၣ် အဝဲသ့ၣ်တဖၣ်ဘၣ်တၢ်ပနီၣ်အီၤ 144000. ဘၣ်ဆၣ်ပကထံၣ်ဘၣ်ကဒီး ပှၤစူၢ်က့ၤနာ်က့ၤတၢ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လၢကက့ၤအိၣ်ဘၣ်ဒ်ကက့ၤအိၣ်ဘၣ်လၢလီၢ်ခံဒ်ကက့ၤအိၣ်ဘၣ်တၢ်လီၢ်တပူၤဃီတဘျီ, ဘၣ်ဆၣ်အဝဲသ့ၣ်တဖၣ်အကူအသိးဒီးတဒ်သိးစ့ၢ်ကီးဘၣ်. ပမ့ၢ်ကွၢ်ဒၣ်ဖဲလံာ်တၢ်လီၣ်ဖျါအဆၢဒိၣ် 7, တၢ်လီၣ်ဖျါအဆၢဒိၣ် 7 အဆၢဖိ 9 တုၤလၢ 10 န့ၣ် ပကထံၣ်ဘၣ် ယကဖးဒ်လံာ်စီဆှံတဲလီၤ. တၢ်န့ၣ်တဖၣ်အလီၢ်ခံဒီးယထံၣ်တၢ်, ဒီးကွၢ်ကွၢ်, ပှၤဂီၢ်မုၢ်ဖးဒိၣ်တဖု, အအံၤပှၤလၢအိၣ်တ့ၢ်လၢ ဗေဒၣ်ကၠံကၤလး, ဗေဒၣ်ကၠံကၤလးသ့ၣ်တဖၣ်အံၤ, ပှၤသ့ၣ်တဖၣ်အံၤ, ဒီးအဝဲသ့ၣ်အသးတီဒီးယွၤ, ဒီးဖဲန့ၣ်က့ၤနသးတီဒီးယွၤန့ၣ် မ့ၢ်တၢ်လၢနဘၣ်ကွၢ်ဆၢၣ်မဲာ်တၢ်မနုၤညါန့ၣ်လီၤ. ပှၤဂီၢ်မုၢ်ဖးဒိၣ် ဒီးပှၤဂံၢ်အီၤတသ့ဘၣ်နီတဂၤဘၣ်န့ၣ်, ဟဲလၢကယဲၢ်ပှၤကလုာ်, ဟဲလၢကယဲၢ်ပှၤကလုာ် ကယဲၢ်ပှၤအဒူၣ် ဒီးကယဲၢ်ပှၤဂီၢ်မုၢ် ဒီးကယဲၢ်ပှၤကတိၤတၢ်အကျိာ်အကလုာ်ကလုာ်သ့ၣ်တဖၣ်, ပှၤအိၣ်လီၤတဲာ်တ့ၢ်တကးဘၣ်နီၤ, ပှၤအိၣ်လီၤတဲာ်တ့ၢ်အါမး, တုၤဒၣ်လဲာ်လံာ်စီဆှံတဲအသ့ၣ်ဆ့ၣ်, နဂံၢ်တၢ်တသ့ဘၣ်. အကျါသ့ၣ်တဖၣ်န့ၣ် ဆၢထၢၣ်လၢလီၢ်ပစိာ်အမဲာ်ညါ, ဒီးသိဖိအမဲာ်ညါ, ကူထီၣ်သိးထီၣ်ဆ့ဝါ ပှၤလၢအအိၣ်လီၤတဲာ်သ့ၣ်တဖၣ်, လၢတၢ်စိာ်ထီၣ်အဝံၤအိၣ်လီၤတဲာ်သ့ၣ်တဖၣ်အံၤ, အဝဲသ့ၣ်တဖၣ်က့ၤတုၤလၢမူခိၣ်အတၢ်န့ၢ်သါန့ၣ်, အဝဲသ့ၣ်တၢ်ပနီၣ်လၢအဖျါန့ၣ်မ့ၢ် ကူထီၣ်သိးထီၣ်ဒၣ်ဆ့ဝါ, ဒီးတကးဒံးဘၣ်ဆၢထၢၣ်လၢလီၢ်ပစိာ်အမဲာ်ညါ သိဖိအမဲာ်ညါ, ဒီးကူထီၣ်ဆ့ဝါအိၣ်ဒီးစုပလိာ်အလၣ်လၢအစုပူၤ, ဒီးကိးပသူထီၣ်လၢအကလုၢ် သီၣ်ဖးဒိၣ်ဒီးစံးဝဲဒၣ်, မ်တၢ်အုၣ်က့ၤခီၣ်က့ၤအိၣ်ဒီးပကစၢ်လၢအဆ့ၣ်နီၤလၢလီၢ်ပစိာ်အဖီခိၣ်, ဒီးသိဖိ သိဖိန့ၣ်တက့ၢ်. ပမ့ၢ်ကွၢ်ဒၣ်လၢ 13, 14 န့ၣ် တဲဝဲဒၣ်ဒ်လဲၣ်. ပှၤသူၣ်က့သးပှၢ်တဂၤကတိၤဆၢတၢ်ဒီးစံးဘၣ်ယၤ, ပှၤကူသိးထီၣ်ဆ့အဝါန့ၣ် မ့ၢ်မတၤတဖၣ်လဲၣ်. ဖဲန့ၣ်ပှၤသးပှၢ်တဂၤသံကွၢ်ဝဲဒၣ်, တမ့ၢ်ဘၣ် ပှၤလၢတမ့ၢ်ပှၤစီဆှံဘၣ်, ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်လၢအိၣ်လၢမူခိၣ်ဘီမုၢ်ပူၤလၢဘၣ်တၢ်ကိးထီၣ်အီၤ သိဆ့အဝါသ့ၣ်တဖၣ် မ့ၢ်မတၤသ့ၣ်တဖၣ်လဲၣ်န့ၣ် ပကထံၣ်ဘၣ်ဒၣ်ဖဲအံၤတဲဝဲဒၣ်ဒ်လဲၣ်. ဒီးမ့ၢ်အဟဲလၢလဲၣ်ခီလဲၣ်. ဒီးယစံးဘၣ်အီၤ, ကစၢ်ဧၢ, နသ့ၣ်ညါန့ၣ်လီၤ. အဝဲဒၣ်စံးဘၣ်ယၤ, ပှၤတဖၣ်အံၤမ့ၢ်ပှၤလၢအဟဲလၢတၢ်နးတၢ်ဖှီၣ်ဖးဒိၣ်အပူၤ, ဒီးဆှုၣ်အဆ့ဒီးမၤဝါထီၣ်လၢသိဖိအသွံၣ်လီၤ. တနံၤညါအံၤ ပှၤလၢအစူၢ်က့ၤနာ်က့ၤတၢ်ကိးဂၤဒဲးလၢအိၣ်လီၤတဲာ်သ့ၣ်တဖၣ်အံၤ, တၢ်ဂၢၢ်တၢ်ကျၢၤ ဒီးတၢ်လၢစိာ်ထီၣ်အီၤန့ၣ် မ့ၢ်ဒၣ်ထဲခရံာ်တဂၤအမံၤန့ၣ်လီၤ. အဃိန့ၣ် မ့ၢ်တၢ်တခါလၢအရ့ဒိၣ်ဝဲဒၣ်လၢပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲးတၢ်သ့ၣ်တဖၣ်အံၤ, ပကဘၣ်သ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ဗေဒၣ်ကၠံကၤလး လၢတၢ်ဆၢကတီၢ်ကဟဲဝဲဒၣ်လၢတၢ်စံၣ်ညီၣ်ဆၢကတီၢ်ဖဲန့ၣ်န့ၣ်, ပမ့ၢ်ကွၢ်လၢလံာ်မးသဲ, လံာ်မးသဲအဆၢဒိၣ် 24 အဆၢဖိ 21, 22 န့ၣ် ဖျါဝဲဒၣ်ညါ ကကနနလၢတၢ်ဂ့ၢ်သ့ၣ်တဖၣ်အံၤလၢပသ့ၣ်ညါအီၤသ့ဝဲဒၣ် 21, 22 မးသဲ 24 တဲလဲၣ်, အဂ့ၢ်ဒ်အံၤ, အခါဖဲန့ၣ် တၢ်နးတၢ်ဖှီၣ်ဖးဒိၣ်ကအိၣ်ဝဲလီၤ. တၢ်ဒ်န့ၣ်အသိးလၢဟီၣ်ခိၣ်ကဲထီၣ်သီတုၤခဲကနံၣ်အံၤ တအိၣ်ဘၣ်နီတခီၣ်ဘၣ် ဗေဒၣ်ကၠံကၤလး မ့ၢ်တၢ်တခါလၢအလီၤပျံၤဝဲဒၣ်ဒိၣ်မး, တအိၣ်ဘၣ်နီတခီၣ်ဘၣ်, ဒီးလၢခံလၢ်န့ၣ် တအိၣ်ထီၣ်လၢၤဘၣ်, ဒီးတၢ်န့ၣ်တမၤစှၤလီၤဘၣ်မုၢ်နံၤတဖၣ်န့ၣ်ဘၣ်ဒီး တၢ်ဖံးတၢ်ညၣ်တတုၤဘၣ်လၢတၢ်အုၣ်က့ၤခီၣ်က့ၤနီတဂၤဘၣ်. မ့မ့ၢ်တၢ်ကမၤစှၤလီၤမုၢ်နံၤတဖၣ် လၢပှၤဘၣ်တၢ်ဃုထၢတဖၣ်အဃိလီၤ. အအံၤမ့ၢ်တၢ်တခါလၢတၢ်ကွၢ်ဆၢၣ်မဲာ်သ့ၣ်တဖၣ် ကဟဲဝဲဒၣ်အကလုာ်ကလုာ်တၢ်ကွၢ်ဆၢၣ်မဲာ် ယအဲၣ်ဒိးတဲဝဲဒၣ် တဆံးတက့ၢ်. ပမ့ၢ်ကွၢ်ဒၣ်ဖဲ လံာ်တၢ်လီၣ်ဖျါအပူၤဖဲန့ၣ် ပကထံၣ်ဘၣ်ဝဲဒၣ် ပကထံၣ်ဘၣ်ဒၣ် အၢဝဲသီဝဲဒၣ်ထဲလဲၣ်. ဒီးတၢ်ကွၢ်ဆၢၣ်မဲာ်တခါအံၤ မ့ၢ်ဝံၤဒ်တၢ်ခဲလၢာ်ကတၢၢ်လံ. ဖဲန့ၣ်ပကထံၣ်ဘၣ်ဒၣ်ဖဲလံာ်တၢ်လီၣ်ဖျါအဆၢဒိၣ် 19 န့ၣ် ပကထံၣ်ဘၣ် 19 အဆၢဖိ 19 ဒီး 21 န့ၣ် အပာ်ဖျါဝဲဒၣ်ဒ်လဲၣ်န့ၣ် ပကထံၣ်ဘၣ်ဝဲဒၣ်, ဒီးယထံၣ်တၢ်ဒူတၢ်ဃိၤ, ဒီးဟီၣ်ခိၣ်အစီၤပၤတဖၣ်, ဒီးအသုးဖိတဖၣ် အိၣ်ဖှိၣ်ရိဖှိၣ် ဒ်သိးအကဒုးတၢ်ဒီးပှၤလၢအဆ့ၣ်နီၤလၢကသ့ၣ်အလိၤ, ဒီးသုးဖိန့ၣ်လီၤ. ဒီးတၢ်ဖီၣ်ဃာ်တၢ်ဒူတၢ်ဃိၤဒီးဝံအဘျၣ်အိၣ်ဒီးအီၤလၢအမၤတၢ်ပနီၣ်လီၤလးလၢအမဲာ်ညါ, ဒီးလီပှၤအိၣ်ဒီးတၢ်ဒူတၢ်ဃိၤတၢ်ပနီၣ်အလိၤ, ဒီးဘါတၢ်ဂီၤတဖၣ်လီၤ. အဝဲခံဂၤဘၣ်တၢ်တ့ၢ်လီၤကွံာ်အီၤဆူ တၢ်တ့ၢ်လီၤကွံာ်အီၤမူဒံးဆူနိၣ်မဲာ်အူဒီးကးအိၣ်အီၣ်ကွံာ်အီၤအပူၤလီၤ. ပကထံၣ်ဘၣ်ဝဲဒၣ် တၢ်သ့ၣ်တဖၣ်အံၤ အိၣ်ဖျါဝဲဒၣ် လၢပှၤအသံသ့ၣ်တဖၣ်လၢဘၣ်တၢ်မၤသံအီၤလၢတၢ်ဒုးသုးန့ၣ် ထိၣ်သ့ၣ်တဖၣ်, ထိၣ်သ့ၣ်တဖၣ်လၢအီၣ်အီၤဒၣ်လဲာ်န့ၣ် အီၣ်ဘျဲအီၣ်ဝဲညါ. အခီပညီန့ၣ် ပှၤသ့ၣ်တဖၣ်အံၤဘၣ်တၢ်မၤသံအီၤ, ဒီးယအဲၣ်ဒိးဒုးသ့ၣ်နီၣ်ထီၣ်က့ၤ လီၤဆီဒၣ်တၢ်ဖဲမုၢ်ဂဲၤတဲ လီၣ်ဖျါအဆၢဒိၣ် 8 အဆၢဖိ 9 သုမ့ၢ်က့ၤဖးဝဲဒၣ်ဖဲန့ၣ်ဒ် မ့ၢ်တၢ်တခါလၢ ဟီၣ်ခိၣ်တၢ်ကွၢ်ဆၢၣ်မဲာ်လၢတၢ်နးတၢ်ဖှီၣ်ဆၢကတီၢ်န့ၣ် ပကထံၣ်ဘၣ်ကလူးအိၣ်နွံဂၤ, ကလူးအိၣ်နွံဂၤ, အဝဲသ့ၣ်နွံဂၤအတၢ်စံၣ်ညီၣ်န့ၣ် ပမ့ၢ်က့ၤဖးဒၣ်ပတၢ်ဒ်ကပိာ်လၢပှဲၤ ဘၣ်ဆၣ်အခဲအံၤ ယအဲၣ်ဒိးတဲစ့ၢ်ကီးတနီၤန့ၣ်လီၤ. ပမ့ၢ်ကွၢ်လံာ်တၢ်လီၣ်ဖျါအဆၢဒိၣ် 8 ကလူးတၢတဂၤန့ၣ် အဝဲဒၣ် အူထီၣ်ကွဲၤ, ဒီးသူၣ်ကဲထီၣ်ဝဲ, ဒီးမ့ၣ်အူဃါဃုာ်အသးဒီးတၢ်သွံၣ်, တၢ်တ့ၢ်လီၤအီၤဆူဟီၣ်ခိၣ်ချၢ, မ့ၣ်အူအီၣ်ကွံာ်ဟီၣ်ခိၣ်သၢပူတပူ, မ့ၣ်အူအီၣ်ကွံာ်ဟီၣ်ခိၣ်သၢပူတပူ, ဒီးအီၣ်ကွံာ်တၢ်အသံကစဲာ်သ့ၣ်တဖၣ်ဒၣ်လဲာ်ခဲလၢာ်လီၤ. ဟီၣ်ခိၣ်မ့ၣ်အူအီၣ်ကွံာ်အီၤသၢပူတပူလံ. ဒီးကွၢ်ကဒီးခံဂၤတဂၤ, ဖဲအူထီၣ်ကွဲၤန့ၣ် တဲဒၣ် ကစၢၢ်ဖးဒိၣ်သ့ၣ်တဖၣ်ကဲထီၣ်မ့ၣ်အူ, ဒီးဘၣ်တၢ်တ့ၢ်လီၤဆူပီၣ်လဲၣ်ပူၤ, ဒီးပီၣ်လဲၣ်သၢပူတပူကဲထီၣ်တၢ်သွံၣ်. အအံၤစ့ၢ်ကီး ပကထံၣ်ဘၣ်ပှၤကညီသၢပူတပူလၢပီၣ်လဲၣ်အတၢ်ဆီၣ်မၤသံအီၤအဃိ သၢပူတပူလၢာ်ကဒီးလံ. သၢဂၤတဂၤဖျါဖဲအဆၢဖိ 10 န့ၣ်, ပကထံၣ်ဘၣ် ကလူးသၢဂၤတဂၤအူထီၣ်ကွဲၤ ဆၣ်ဖးဒိၣ်တဖျၢၣ်လီၤတဲာ်. တနံၤညါအံၤ ယိၤလီၤတဲာ်ဒၣ်လဲာ်ထံဒိၣ်ထဲအံၤန့ၣ်, ဆၣ်ဖးဒိၣ်တဖျၢၣ်လီၤတဲာ်, ဒီးပကထံၣ်ဘၣ်လၢပှၤသၢပူတပူလၢထံဒိၣ်အဃိန့ၣ်, အဝဲသ့ၣ်တဖၣ်သံဝဲဒၣ် တကးဒံးဘၣ်ဆၣ်တဖျၢၣ်န့ၣ် အမံၤလၢအၤပစံတိၣ်, အမံၤဖျါဝဲဒၣ်လီၤတံၢ်လီၤဆဲးန့ၣ်လီၤ. ပှၤသံအါဂၤသၢပူတပူလၢဟီၣ်ခိၣ်ချၢသံကဒီးလံ. ကလူးလွံၢ်ဂၤတဂၤန့ၣ်, အဝဲဒၣ်အူထီၣ်ကွဲၤဘျီန့ၣ် ပကထံၣ်ဘၣ်ဒၣ်လၢမုၢ်ဘၣ်တၢ်ကျီကွံာ်အီၤ, မုၢ်သၢပူတပူဒီးလါသၢပူတပူ ဆၣ်အိၣ်ဖီသၢပူတပူကခံးလီၤဝဲဒၣ်, ဒီးပကထံၣ်ဘၣ်လၢပှၤကိးဂၤဒဲးကတဲတၢ်အဖှီၣ် တၢ်အဖှီၣ် တၢ်အဖှီၣ်နးန့ၣ်အံၤ တအိၣ်လၢၤဘၣ်. အဃိသတးန့ၣ် အဂ့ၤဒိၣ်ကတၢၢ်လၢပသုတအိၣ်တ့ၢ် လၢတၢ်စိာ်ထီၣ်အဆၢကတီၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်, ပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိးမၤထူရၤဒ်ကဟဲထီၣ်, ဘၣ်ဆၣ်အါတက့ၢ်ဒ်ပှၤကညိကွံာ်ခရံာ်, ဒီးပှၤကပိာ်ဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအခံ တနီၤနီၤကတူၢ်ဆါတၢ်တုၤဒၣ်လဲာ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ် ဖဲယဲၢ်ဂၤတဂၤအူထီၣ်ဝဲဒၣ်ကွဲၤန့ၣ်, တၢ်မၤသးဒ်သိးတၢ်ကွၢ်ဆၢၣ်မဲာ်န့ၣ် ဟဲဒ်သိးပတဲာ်ချဲး, တုၤဒၣ်လဲာ်လၢကမၤအၢပှၤကညီလၢတၢ်စဲပနီၣ်ဃာ်တအိၣ်ဘၣ်လၢအမဲာ်တူၢ်ကခဲလၢာ်ယဲၢ်လါ, ဒီးပကထံၣ်ဘၣ် ပှၤကညီကဃုတၢ်သံ, ဘၣ်ဆၣ်တသံဘၣ် သံတန့ၢ်ဘၣ်. ဖဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်, ပမ့ၢ်ဆဲးကွၢ်ဖဲ 9 ဆၢဖိ 16 န့ၣ်, ဃုဂၤတဂၤအူထီၣ်ဝဲဒၣ်ကွဲၤဘျီန့ၣ်, ပကထံၣ်ဘၣ်ဒၣ် တၢ်လၢထံကျိဖရၤသး အနံၤဖဲန့ၣ် ပကထံၣ်ဘၣ် တၢ်မၤအသးလၢ ကလုာ်လွံၢ်ဂၤအိၣ်ကတဲာ်ကတီၤအသး တနၣ်ရံၣ်ဒီးတသီဒီးတလါဒီးတနၣ်ရံၣ်အဂီၢ်န့ၣ် ဘၣ်တၢ်ဃ့ၢ်လီၤကွံာ်အီၤ ဒ်သိးကမၤသံပှၤကညီသၢပူတပူ ဒီးပှၤကသ့ၣ်သုးဖိတၢ်ဂံၢ် မ့ၢ်တကလးအဘျီခံကလး, အခီပညီန့ၣ် ပှၤကသံတုၤအသ့ၣ်ဆ့ၣ် နဂံၢ်အီၤတဘၣ်လၢၤဘၣ်န့ၣ်လီၤ. ပမ့ၢ်ကွၢ်ဖဲ 20 န့ၣ် ပှၤကညီအိၣ်လီၤတဲာ်လၢအတသံဘၣ်လၢတၢ်နးတၢ်ဖှီၣ်အံၤတဖၣ်န့ၣ် တပီၢ်ယၢ်လီၤက့ၤဘၣ်အသးလၢအစုတၢ်မၤ, ပှၤလၢအဘါဒံးတၢ်ဂီၤတၢ်ဖီၣ်လၢတၢ်ကွၢ်ဆၢၣ်မဲာ်ဖဲန့ၣ်, ပှၤလၢအတမူဘၣ်ဒံးတၢ်ဘၣ်ကစၢ်ယွၤအသးသ့ၣ်တဖၣ်ဖဲန့ၣ် ကဘၣ်တၢ်တ့ၢ်လီၤကွံာ်ဃုာ်အီၤဒီးမုၣ်ကီၤလံၢ်, ဒီးမုၣ်ကီၤလံၢ်ကဘၣ်တၢ်စၢဃာ်အီၤ အနံၣ် 1000 ဖဲန့ၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢလံာ်စီဆှံတဲဝဲဒၣ်, ဒီးတၢ်လၢပမၤန့ၢ်တၢ်အၢၣ်လီၤအီလီၤလီၤတံၢ်လီၤဆဲးတခါလၢပထံၣ်ဘၣ်အီၤန့ၣ် ဖဲကစၢ်ခရံာ်အဝဲဒၣ်အတၢ်ဟဲက့ၤ ဒီးမုၢ်ကပှၤစီဆှံလၢအသံဝဲလၢခရံာ်အပူၤသ့ၣ်တဖၣ်န့ၣ်, ဖဲကစၢ်ခရံာ်ဟဲက့ၤဒီးပၢတၢ်န့ၣ် ပကထံၣ်ဘၣ်ဒၣ် ဖဲအနံၣ် 1000 အတၢ်ပၢအံၤန့ၣ် ပှၤစီဆှံသ့ၣ်တဖၣ်န့ၣ်, ပှၤစီဆှံသ့ၣ်တဖၣ်န့ၣ် ကပၢဃုာ်တၢ်, ဒီးကစၢ်ခရံာ်အနံၣ် 1000 န့ၣ် ပကထံၣ်ဘၣ်ဒၣ်ဖဲ လံာ်တၢ်လီၣ်ဖျါ အဆၢဒိၣ် 20 အအံၤပတဲဒံးဒၣ် တၢ်လၢအတမ့ၢ်ဒ်လီၤတံၢ်လီၤဆဲးဘၣ် ထဲတၢ်လၢပကြၢးသ့ၣ်ညါအီၤလၢမ့ၢ်တၢ်အရ့ဒိၣ် လၢပဝဲကိးဂၤဒဲးပကပာ်သူၣ်ပာ်သးန့ၣ်လီၤ. ဖဲကစၢ်ခရံာ်တၢ်ဟဲက့ၤန့ၣ် ပကထံၣ်ဘၣ်ဝဲဒၣ် ဖဲ 20 လီၣ်ဖျါ 20 ဆၢဒိၣ် 10, 20 ဆၢဖိ 10 န့ၣ်တဲလဲၣ်, ဒီး မုၣ်ကီၤလံၢ်လၢအလီန့ၢ်အီၤန့ၣ် ဘၣ်တၢ်တ့ၢ်လီၤအီၤဆူမ့ၣ်အူပူၤ, ဒီးကးဒီးနိၣ်မ့ၣ်အူပူၤ ဖဲတၢ်ဒူတၢ်ဃိၤဒီးဝံအဘျၣ်အိၣ်ဝဲလီၤ. ဒီးကဘၣ်တၢ်မၤနးမၤဖှီၣ်လၢမုၢ်ဆါဆဲးလၢမုၢ်နၤအစိၤစိၤဃၣ်ဃၣ်လီၤ. အအံၤမ့ၢ်ဒၣ် မုၣ်ကီၤလံၢ်ကဘၣ်တၢ်စံၣ်ညီၣ်ကွံာ်အီၤန့ၣ်လီၤ. တၢ်လၢအဖျါဝဲဒၣ် ဖဲပှၤစီဆှံသ့ၣ်တဖၣ်ကပၢဃုာ်တၢ် အနံၣ် 1000 ဃုာ်ဒီးပကစၢ်ခရံာ်န့ၣ် ပကထံၣ်ဘၣ်အီၤ လၢလံာ်တၢ်လီၣ်ဖျါ လံာ်တၢ်လီၣ်ဖျါအပူၤအဝဲဒၣ်ပာ်ဖျါဝဲဒၣ် ပကထံၣ်ဘၣ်ဝဲဒၣ်ဖဲန့ၣ် တဲဒၣ်မလဲၣ် ပကထံၣ်ဘၣ်ဒၣ်လၢလံာ်စီဆှံပူၤန့ၣ် အိၣ်ဝဲဒၣ်ဖဲ လီၣ်ဖျါဆၢဒိၣ် 20 ပကထံၣ်ဘၣ်ဝဲဒၣ် အနံၣ် 1000 အန့ၣ် ပှၤလၢမုၢ်ကအဘၣ်တၢ်စိာ်ထီၣ်ဃုာ်အီၤ ဒီးမုၢ်ကစၢ်ခရံာ်သ့ၣ်တဖၣ် အဝဲသ့ၣ်ကပၢတၢ် ဒီးကအါထီၣ်ဒံးဝဲ ဂီၢ်ဒံးဝဲ တုၤဒၣ်လၢဟီၣ်ခိၣ်တဘ့ၣ်အံၤပှဲၤဒံး ဖဲန့ၣ်ဘျီမး ကစၢ်ခရံာ်ကက့ၤပျၢ်လီၤကဒီးဒၣ်မုၣ်ကီၤလံၢ်တဘျီ ဖဲန့ၣ်န့ၣ် ပကထံၣ်ဘၣ် တၢ်နီၤဖးဖးဒိၣ်ကံကအိၣ်ထီၣ် ဒီးတၢ်ဒုးဖးဒိၣ်လၢအမ့ၢ်ဒၣ် ကစၢ်ခရံာ် ဒီးမုၣ်ကီၤလံၢ် အဝဲသ့ၣ်ဒုးထီၣ်အသး လၢခံကတၢၢ် ကစၢ်ယွၤ ကစံၣ်ညီၣ်က့ၤမုၣ်ကီၤလံၢ်လီၤထူလီၤယိာ် ဒီးဟီၣ်ခိၣ်အသီလၢကစၢ်ယွၤကတဲာ်ကတီၤန့ၣ် ကမ့ၢ်က့ၤတၢ်အစိၤစိၤအဃၣ်ဃၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ဖဲမုၢ်က ပှၤလၢအိၣ်ကတဲာ်ကတီၤသးဒီး ပတဲလၢအမ့ၢ်ပှၤစီဆှံသ့ၣ်တဖၣ် လၢအဝဲသ့ၣ်တဖၣ်ပာ်ထီၣ်လၢ rapture သ့ၣ်တဖၣ်န့ၣ် ပမ့ၢ်ကွၢ်ဖဲလီၣ်ဖျါဆၢဒိၣ် 20 ဆၢဖိ 4 န့ၣ်, ဒီးယထံၣ်လီၢ်ပစိာ်တဖျၢၣ်, လီၢ်ပစိာ်တဖၣ်, ဒီးပှၤဆ့ၣ်နီၤလၢအဖီခိၣ်ဒီးတၢ်ဟ့ၣ်လီၤလၢတၢ်စံၣ်ညီၣ်, ဒီးပှၤလၢအတဘါဘၣ်တၢ်ဒူတၢ်ဃိၤဒီးအတၢ်ဂီၤ ဒီးတဒိးဘၣ်အတၢ်ပနီၣ် လၢအမဲာ်တုၤခိၣ်လၢအစုလိၤဘၣ်, ဒီးအုၣ်အသးလၢယ့ၣ်ၡူး, ဒီးယွၤအကလုၢ်အကထါအဂ့ၢ်အကျိၤသတးဒီး ဒိးတၢ်ကျီကွံာ်အတၢ်, ဒိးတၢ်ကျီကွံာ်အကီၢ်တဖၣ်န့ၣ် ယထံၣ်ဘၣ်အသးတဖၣ်လီၤ. ဒီးမူဝဲဒီးပၢတၢ်ဒီးခရံာ်အနံၣ် 1000 လီၤ. အအံၤမ့ၢ်ဝဲဒၣ်တၢ်ဆၢကတီၢ်လၢခရံာ်ဟဲက့ၤဝဲဒၣ်အဆၢကတီၢ်န့ၣ် အဝဲသ့ၣ်ကပာ်ဃုာ်ဒံး, ကပာ်ဃုာ်ဒီးပၢတၢ်န့ၣ်လီၤ. အဃိတနံၤညါအံၤန့ၣ် တၢ်လၢယမၤလိန့ၣ် တၢ်လၢကစၢ်ခရံာ်တဲဝဲဒၣ် တၢ်လၢပသ့ၣ်ညါအီၤတသ့လၢကစၢ်ခရံာ်တၢ်ဟဲန့ၣ် မ့ၢ်တၢ်တခါလၢ ကစၢ်ခရံာ် အဝဲဒၣ်အဲၣ်ဒိးစိာ်ထီၣ်က့ၤဝဲဒၣ်, အဲၣ်ဒိးစိာ်ထီၣ်ဝဲဒၣ်အဖိသ့ၣ်တဖၣ်လၢအသးတီဒီးအီၤ လၢတၢ်အိၣ်သးခဲလၢာ်အဖီခိၣ်ဂဲၤဆၢထၢၣ်လၢအဂီၢ်, ဒ်မ့ၢ်ပှၤလၢကစၢ်ခရံာ်အဟ့ၣ်တ့ၢ်အီၤသးစီဆှံတဖၣ်, ဒီးမ့ၢ်ပှၤသ့ၣ်တဖၣ်လၢမူဝဲဒၣ်လၢကစၢ်ယွၤအဂီၢ်, လၢတၢ်အိၣ်သးခဲလၢာ်အဖီခိၣ်အဃိန့ၣ် ပကထံၣ်ဘၣ်အံၤ ပှၤသ့ၣ်တဖၣ်အံၤ တၢ်ကွၢ်ဆၢၣ်မဲာ် ဒ်အမ့ၢ်ပှၤအိၣ်လီၤတဲာ်တ့ၢ်တၢ်ကွၢ်ဆၢၣ်မဲာ်န့ၣ် အဝဲသ့ၣ်တကွၢ်ဆၢၣ်မဲာ်ဘၣ်နီတခါဒီးနီတမံၤဘၣ်. အဃိတနံၤညါအံၤန့ၣ် အိၣ်ဘှံးနံၤပဟဲဘါယွၤ ဒီးပနၢ်ဟူကစၢ်ယွၤအကလုၢ်ကထါန့ၣ်ဂ့ၤဒိၣ်မးလီၤ. ဘၣ်ဆၣ်တနံၤညါအံၤ ဒ်ကစၢ်ယွၤနဲၣ်ပှၤအသိးန့ၣ် တနံၤညါအံၤ ပဝဲသ့ၣ်ပဒိးန့ၢ်ကစၢ်ယွၤအကလုၢ်ကထါထဲ မ်ပှၤကဒိးန့ၢ်ဝဲဒၣ် ကစၢ်ယွၤအကလုၢ်ကထါ လၢပဝဲသ့ၣ်ကိးဂၤဒဲးပအိၣ် ဒ်သိးမုၢ်က တၢ်လၢပှၤအစီဆှံ တၢ်ပနီၣ်လီၤဆီဒီးန့ၣ်မ့ၢ်ဒၣ် ခီဖျိယွၤအသးစီဆှံနဲၣ်အီၤဒီးအဝဲသ့ၣ်မူဝဲသ့ၣ်တဖၣ်အံၤ ပထံၣ်ဘၣ်လၢ အဝဲသ့ၣ်တဖၣ်တၢ်အကီ ဒီးတၢ်ကွၢ်ဆၢၣ်မဲာ် ဒီးတၢ်လီၤပျံၤလီၤဖုးသ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်ကစၢ်ယွၤတဒုးထံၣ်အီၤဘၣ်. မ့မ့ၢ်ပှၤလၢအိၣ်လီၤတဲာ်သ့ၣ်တဖၣ်ဒုန့ၣ် တၢ်ကွဲးစံးဝဲဒၣ်ဒ် ပှၤစီဆှံလၢဘၣ်တၢ်စိာ်ထီၣ်ကွံာ်အီၤ ဒီးပှၤအိၣ်လီၤတဲာ်လၢအကဘၣ်တၢ်ဟ့ၣ်ပာ်လၤကပီၤဒ်တၢ်စိာ်ထီၣ်န့ၣ် အဘၢၣ်စၢၤန့ၣ် မ့ၢ်ဝဲဒၣ်အနံၣ် 1000 ဒ်န့ၣ်လီၤ. အအံၤမ့ၢ်တၢ်တခါလၢပဘၣ်ပာ်သူၣ်ပာ်သး, အဃိသတးန့ၣ် လံာ်စီဆှံကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤတၢ်မနုၤလဲၣ်, ပဘၣ်အိၣ်ကတဲာ်ကတီၤပသး လၢပှၤကညီဖိခွါအံၤအတၢ်ဟဲ လၢကိးဆၢကိးကတီၢ်ဒဲးလၢမတၤမးသ့ၣ်ညါဆိတသ့ဘၣ်အံၤန့ၣ်, မ်ပကမ့ၢ်ပှၤသ့ၣ်တဖၣ်လၢပာ်သူၣ်ပာ်သး, အဂ့ၢ်ဒ်လဲၣ်, တၢ်သ့ၣ်တဖၣ်အံၤခဲလၢာ် မ့ၢ်ဝဲဒၣ်လံာ်စီဆှံတၢ်ပာ်ဖျါန့ၣ်လီၤ. ပမ့ၢ်ပှၤစူၢ်က့ၤနာ်က့ၤတၢ်, တၢ်ဂ့ၢ်သ့ၣ်တဖၣ်အံၤ ပဘၣ်သ့ၣ်ညါအီၤထံထံဆးဆးလီၤတံၢ်လီၤဆဲးန့ၣ်လီၤ. အဃိသတးပအိၣ်ကတဲာ်ကတီၤပသး လၢကစၢ်ခရံာ်တၢ်ဟဲက့ၤ တမ့ၢ်ပသုတမူဒ်ပှၤစူၢ်က့ၤနာ်က့ၤတၢ် လၢတသ့ၣ်ညါဒီးတလဲၤတၢ်ဒ်ယွၤသးစီဆှံ, ဒီးမ့ၢ်ပှၤသ့ၣ်တဖၣ်လၢအိၣ်မူဒၣ်ခုခုမုာ်မုာ်ဖိတုၤတၢ်ဟဲစိာ်ထီၣ်ဒီး ပဝဲသ့ၣ်တဖၣ်ပသုတအိၣ်လီၤတဲာ်တ့ၢ်တဂ့ၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ်ဆူၣ်ဝဲဒၣ်ဒိၣ်မး လၢပှၤအိၣ်လီၤတဲာ်သ့ၣ်တဖၣ်အဂီၢ် အဆၢကတီၢ်ပသ့ၣ်ညါအံၤန့ၣ် မ်ပကပာ်သူၣ်ပာ်သး လၢအိၣ်မူတၢ်အဂ့ၤကတၢၢ် လၢကစၢ်ခရံာ်အတၢ်ဟဲက့ၤ လၢအဂ့ၢ်တသ့အါတဖျါဝဲဒၣ် အါအါဂီၢ်ဂီၢ်လၢ rapture အံၤန့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ပသ့ၣ်ညါလံ. အဃိသတးန့ၣ် ပကပာ်သူၣ်ပာ်သးလၢတၢ်ဂ့ၢ်တခါအံၤ, တၢ်အိၣ်သးဒ်လဲၣ်, တၢ်ကွၢ်ဆၢၣ်မဲာ်သးဒ်လဲၣ်, မ်ပကသးစၢၢ်ဆၢထီၣ်ပကစၢ်ယွၤ, မ်ပကသးခုလၢ rapture လၢကစၢ်ယွၤတၢ်ဟဲကိးပှၤက့ၤ, ပကပာ် ဖဲပပာ်လံန့ၣ် တၢ်လၢတၢ်ပှဲၤ, ဒီးပကပၢဃုာ်တၢ်ဒီးကစၢ်ခရံာ်တၢ်ဟဲက့ၤခံဘျီတဘျီအနံၣ် 1000, ဒီးမ့ၢ်တၢ်သးခုလၢပဝဲသ့ၣ်ကိးဂၤဒဲးတနံၤအံၤ ပှၤစူၢ်က့ၤနာ်က့ၤတၢ်အတၢ်မုၢ်လၢ်ဖးဒိၣ်န့ၣ် မ်ကမ့ၢ်ဝဲဒၣ် ကစၢ်ခရံာ်အတၢ်ဟဲစိာ်ထီၣ် နၤဒီးယၤလီၤန့ၣ် ပဝဲပကအိၣ်ကတဲာ်ကတီၤသးကိးဂၤဒဲးတက့ၢ်န့ၣ် မ့ၢ်တနံၤအံၤပမၤလိက့ၤဒၣ်လံာ်စီဆှံအတၢ်မ့ၢ်တၢ် လၢပဝဲပှၤစူၢ်က့ၤနာ်က့ၤတၢ်ကိးဂၤဒဲး ကသ့ၣ်ညါ ဒီးကအိၣ်ကတဲာ်ကတီၤသး လၢတၢ်ကွၢ်ဆၢၣ်မဲာ်ခဲလၢာ်အဖီခိၣ်န့ၣ် မ့ၢ်ဝဲဒၣ် ကစၢ်ယွၤအကလုၢ်ကထါလၢတနံၤအံၤပှၤကိးဂၤဒဲး ကဟံးန့ၢ်တၢ်ဂံၢ်တၢ်ဘါ လၢတၢ်အိၣ်ကတဲာ်ကတီၤသးလၢကစၢ်ခရံာ် တၢ်ဟဲက့ၤဒီးစိာ်ထီၣ်ကွံာ် ဒီးကစၢ်တၢ်ဟဲက့ၤခံဘျီတဘျီအံၤအဂ့ၢ်န့ၣ် မ်ယွၤအကလုၢ်ကထါမၤလၢပှဲၤက့ၤ ဒီးဒုးနၢ်ပၢၢ်ပှၤအါထီၣ် ဒီးပကအိၣ်မူလၢတၢ်သးစၢၢ်ဆၢလၢကစၢ်ယွၤအဖီခိၣ်အံၤကိးကတီၢ်ဒဲးန့ၣ်တက့ၢ်န့ၣ်မ့ၢ် ကစၢ်ယွၤအကလုၢ်ကထါလီၤ. မ်ယွၤဆိၣ်ဂ့ၤက့ၤ ယွၤအပှၤမုၣ်သ့ၣ်တဖၣ် ဒီးဒုးလၢထီၣ်ပှဲၤထီၣ်လၢကစၢ်ယွၤအကလုၢ်ကထါ ဒီးပကန့ၢ်သါဘၣ်ကစၢ်ခရံာ်တၢ်စိာ်ထီၣ်ကိးဂၤဒဲး ဒီးပၢဃုာ်တၢ်ဒီးကစၢ်ခရံာ် လၢအဝဲဒၣ်အကလုၢ်ကထါအသိးန့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပသရၣ်ဒိၣ် ဒိၣ်နီၢ်မး လီၤဆီဒၣ်တၢ် လၢအဝဲဒၣ်သ့ၣ်တဖၣ်လဲၤတၢ်က့ၤတၢ်သ့ၣ်တဖၣ်အပူၤန့ၣ်ဒီး ပအိၣ်လၢတၢ်လီၢ်ခံဒီးပပာ်ထုကဖၣ်ဆၢဂ့ၤဆၢဝါက့ၤအဝဲသ့ၣ်ကိးဂၤဒဲး, ဒီးပသ့ၣ်ညါဘၣ်စဲဃဲးလၢ တၢ်လဲၤတၢ်က့ၤသ့ၣ်တဖၣ်ဘၣ်လီၢ်ဘၣ်စး, ဒီးအဝဲသ့ၣ်ဟဲက့ၤတုၤဝံၤအလီၢ်ခံန့ၣ်ဒီး ယက့ၤကွၢ်က့ၤတၢ်ကစီၣ်န့ၣ်ဒီးလၢ ဝ့ၢ်တကူၣ်တခီပၤလၢတၢ်လီၢ်တနီၤလၢဘၣ်ဟဲက့ၤဖျဲးဝဲန့ၣ်ဒီး ကဲထီၣ်တၢ်သဘံၣ်ဘုၣ်သ့ၣ်တဖၣ် ကဲထီၣ်တၢ် ပတဲလဲၣ် တၢ်တြီမၤတံာ်တာ်ဃာ် ကမျၢၢ်တခီပၤ ဒီးလၢန့ၣ်တခီန့ၣ် သုးမုၢ်သံၣ်ဘိတခီပၤ အဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးလီၤ. ပှၤလၢအလဲၤတၢ်ဒီးကစၢ်ယွၤသ့ၣ်တဖၣ်န့ၣ် ကစၢ်ယွၤဆှၢဝဲဒၣ်သ့ၣ်တဖၣ်ကိးဂၤဒဲးလီၤ. အဃိဒီး ပစံးဘျုးက့ၤ သရၣ်ဒိၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ အဒိၣ်ကတၢၢ်ဒုး ပစံးဘျုးကစၢ်ယွၤ လၢအကလုၢ်ကထါ လၢတနံၤဘၣ်တနံၤ တဂီၤဘၣ်တဂီၤလၢပနၢ်ဟူအီၤ, ဒီးပစံးဘျုးကစၢ်ယွၤလၢအတၢ်မၤဂ့ၤပဝဲဒၣ်ကိးဂၤဒဲးအဃိစ့ၢ်ကီးန့ၣ်လီၤ. ဒီး တချုးလၢပလဲၤဒံးလၢတၢ်ထုကဖၣ်အဆၢကတီၢ်ဒံးဘၣ်န့ၣ် ပကသ့ၣ်နီၣ်ဘါထုကဖၣ် လၢပ သီ 40 တၢ်ဘူၣ်တၢ်ဘါ တဟါဘၣ်တဟါ ဒီးတဟါညါအံၤစ့ၢ်ကီး ပအိၣ်စ့ၢ်ကီးဒီး ပှၤလၢကဟ့ၣ်ခီဟ့ၣ်နီၤပှၤယွၤအကလုၢ်ကထါ လၢပညါသရၣ်မုၣ်တဝါခူၣ်ဖီ ပဘါထုကဖၣ်ဒီးသ့ၣ်နီၣ်ဆၢဂ့ၤဆၢဝါဘၣ်အီၤ ဒ်န့ၣ်အသိး ပသ့ၣ်နီၣ်ထီၣ်က့ၤစ့ၢ်ကီးဒံး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ပသးခုဃုာ်ဒီးအဝဲသ့ၣ်ကိးဂၤဒဲး, စးထီၣ်လၢလါမး 1 တသီဒီးတုၤလၢ 31 သီန့ၣ် ပဒီပုၢ်ဝဲၢ်လၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အိၣ်အါမး, အဃိသတးဒီးပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒ်န့ၣ်အသိးလီၤ. ပထံပကီၢ်ခိၣ်နၢ်သ့ၣ်တဖၣ်လၢဘၣ်တၢ်ဖီၣ်ဃာ်စၢဃာ်, ကၠိဖိခိၣ်နၢ်သ့ၣ်တဖၣ်, သးစၢ်ခိၣ်နၢ်သ့ၣ်တဖၣ်, ဒီးပဒိၣ်ပပှၢ်လၢမၤသကိးတၢ် လၢတီခိၣ်ရိၣ်မဲတၢ်အါမးစ့ၢ်ကီး ဘၣ်တၢ်ဖီၣ်ဃာ်စၢဃာ်, အဃိသတးဒီးပလိၣ်ဘၣ်တၢ်ထုကဖၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ. တခီပၤစ့ၢ်ကီးပအိၣ်ဒီး ပှၤလုၢ်ပှၤကညီသ့ၣ်တဖၣ် လၢကဘၣ်တြီဆၢတၢ်, ကဘၣ်ပၢၤဃာ် အဝဲဒၣ်သ့ၣ်တဖၣ်အတၢ်အိၣ်တၢ်ဆိးအလီၢ်အကျဲန့ၣ်ဒီး ပလိၣ်ဘၣ်တၢ်ထုကဖၣ်လၢအဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢအကျါန့ၣ်ဒီး ဒူဖိသဝီဖိသ့ၣ်တဖၣ် လိၣ်ဘၣ်တၢ်ဘံၣ်တၢ်ဘၢဒိၣ်မးန့ၣ်လီၤ. တၢ်ဘံၣ်တၢ်ဘၢအလၢပှဲၤဒုန့ၣ်မ့ၢ်ဒၣ်တၢ်ဟဲခီဖျိလၢကစၢ်န့ၣ်လီၤ. အဃိသတးဒီးပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးအဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတၢ်ထုကဖၣ်သကွံာ်ကညးအလၢပှဲၤဒုန့ၣ် ပသရၣ်ဒိၣ်နီၢ်ကစၢ်ဒၣ်သ့ၣ်ညါဝဲဒၣ်ခဲလၢာ်န့ၣ်လီၤ. အဃိသတးဒီးမုၢ်တဂီၤအံၤဒုန့ၣ် ပဃ့သကွံာ်ကညးဘၣ်လၢပသရၣ်ဒိၣ်ကဘါထုကဖၣ် ဒီးဆှၢပှၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ပကရူးသကိးပမီထိၣ်လၢအမ့ၢ်ဝဲဒၣ်လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲတဆၢဝံၤဒီး ပကလဲၤဆူတဂၤဘၣ်တဂၤတၢ်ထုကဖၣ်တစိၤဖိ မ့ၢ်ဝံၤမးဒီးပသရၣ်ဒိၣ်ကဘါထုကဖၣ်က့ၤတၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. လၢတၢ်သးတဖျၢၣ်ဃီ ပဘါထုကဖၣ်သကိးဃုာ်ဒီးပကစၢ်ခရံာ်လၢအိၣ်လၢပၢ်စုထွဲ ယွၤပကစၢ်ဧၢ, တၢ်အရ့ဒိၣ်ကတၢၢ်လၢပအိၣ်လၢကစၢ်ခီၣ်ထံးမဲာ်ညါအံၤန့ၣ် မ့ၢ်ဒၣ်ကစၢ်ယွၤလီၤ. ဒ်န့ၣ်အသိးတၢ်အရ့ဒိၣ်ကတၢၢ်လၢနဂီၢ်န့ၣ် မ့ၢ်ဒၣ်တနံၤညါအံၤ ကစၢ်ဖိမုၣ်ဖိခွါလၢအရ့လိာ်အသးဒီးအီၤ, ဒီးပာ်ထီၣ်တၢ်ဝံတၢ်ယိး, ဒီးအးလီၤတၢ်ခဲလၢာ်လၢကစၢ်ယွၤအမဲာ်ညါ, လၢကလဲၤတၢ်လၢကစၢ်ယွၤအတၢ်ပၢတၢ်ဆှၢအံၤအပူၤ ပဝဲသ့ၣ်တဖၣ်န့ၣ်လီၤ. ကစၢ်သးဘိယွၤဧၢ, တၢ်ဘျုးဒိၣ်မး လၢပသ့ၣ်ညါဘၣ်ကစၢ်ယွၤ လၢအသ့တၢ်လၢာ်, ဒီးမ့ၢ်ကစၢ်တဂၤလၢအစုတဖုဝဲဒၣ် လၢကမၤစၢၤ ပှၤလၢအကွၢ်ထီၣ်တၢ်သးကညီၤလၢအိၣ်ကိးဂၤဒဲးအံၤန့ၣ်ဘၣ်. ယွၤပကစၢ်ဧၢ, တနံၤညါအံၤပအိၣ်လၢကစၢ်ခီၣ်ထံးမဲာ်ညါ, ပကအိၣ်ဒီးတနီၤနီၤ တၢ်တတီတလိၤအတၢ်ဆီၣ်သနံး လၢဘၣ်ကွၢ်ဆၢၣ်မဲာ်ဒၣ်ဘၣ်အိၣ်လၢဃိာ်ပူၤသရၣ်ပူၤ, ဒ့ကိးကမၣ်ဂီၤအတၢ်မၤကီမၤခဲသ့ၣ်တဖၣ်, တၢ်ဖံးတၢ်မၤအတၢ်ဆီၣ်သနံးသ့ၣ်တဖၣ်, ဟံၣ်ဖိဃီဖိအတၢ်တဂၢၢ်တကျၢၤသ့ၣ်တဖၣ်, ဒူၣ်ဖိထၢဖိအတၢ်တလဲၤတၢ်လၢကစၢ်ယွၤအတၢ်မ့ၢ်တၢ်သ့ၣ်တဖၣ်, ဒီးတနံၤညါအံၤတၢ်ကွၢ်ဆၢၣ်မဲာ်လၢထံကီၢ်အတၢ်ကီတၢ်ခဲသ့ၣ်တဖၣ်အံၤအဃိ, ပအိၣ်လၢကစၢ်ယွၤအမဲာ်ညါန့ၣ်လီၤ. တၢ်လၢတၢ်ပှဲၤမ့ၢ်ဒၣ်ထဲကစၢ်ယွၤလီၤ. ပစံးဘျုးနၤလၢနဆှၢပှၤ, ပဟဲက့ၤတုၤဂ့ၤဂ့ၤဘၣ်ဘၣ်လၢတၢ်လဲၤလၢတၢ်တ့တၢ်ဖျီ ဒီးပသးခုဒိၣ်မး လၢကစၢ်သးဘိယွၤဧၢ, ပကမ့ၢ်ဒ်ပှၤသ့ၣ်တဖၣ်လၢပျၢၤဘၣ်နၤအါထီၣ်, လၢတၢ်အိၣ်သးကိးဆၢကိးကတီၢ်ဒဲး, လၢတနံၤအံၤပှၤအါဂၤအသးစဲဝဲဒၣ်လၢဟီၣ်ခိၣ်တၢ်ပၢတၢ်ပြးတၢ်အိၣ်ဂၢၢ်အိၣ်ကျၢၤအခါန့ၣ်, တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ကိးဂၤဒဲးကသ့ၣ်ညါဝဲဒၣ် နကလုၢ်ကထါစံးဝဲဒၣ် တၢ်အမုာ်တအိၣ်လၢၤလၢဟီၣ်ခိၣ်ချၢဘၣ်. က့စူဒီးကလးလၢမ့ၢ်ဒၣ်တၢ်ဆိၣ်ဂ့ၤအဆၢကတီၢ်မ့ၢ်ဝံၤဒီး တၢ်ကထုးကွံာ်တၢ်ဆိၣ်ဂ့ၤခဲလၢာ်, ဃုာ်ဒီးတၢ်သးခုကစီၣ်, ဃုာ်ဒီးတၢ်အုၣ်က့ၤခီၣ်က့ၤ, ပှၤလၢအအိၣ်လီၤတဲာ်သ့ၣ်တဖၣ်အံၤန့ၣ်, မ့ၢ်ပှၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ဆီၣ်သနံးနးနးကလဲာ်အဃိန့ၣ် တနံၤညါအံၤပကသူၣ်တၢ်ဂၢၢ်တၢ်ကျၢၤလၢကစၢ်ယွၤအပူၤတခီ, ဒီးဒ်တနံၤအံၤကစၢ်ကလုၢ်ကထါသိၣ်လိပှၤအသိးန့ၣ်, ကစၢ်အတၢ်ဟဲကိးက့ၤန့ၣ်, ပကပာ်လီၤလၢအမ့ၢ်ယၤလၢအဆိကတၢၢ်, လၢပကန့ၢ်သါဃုာ်ဘၣ်တၢ်ဒီးခရံာ်အတၢ်ပၢအနံၣ်အကထိတဖၣ်အကထိ, လီၤစိၤလီၤထီ လၢတၢ်သးတီဒီးကစၢ်ယွၤတခီန့ၣ်, မ့ၢ်တနံၤညါအံၤတၢ်လၢပှၤခရံာ်ဖိကဘၣ်သးစၢၢ်ဆၢဝဲဒၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပစံးဘျုးဘၣ်ပဒီပုၢ်ဝဲၢ်သ့ၣ်တဖၣ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲး, ကဘၣ်ဆိၣ်ဂ့ၤဆိၣ်ဝါ, ဒီးကလၢထီၣ်ပှဲၤထီၣ်လၢကစၢ်ယွၤအတၢ်မ့ၢ်တၢ်အပူၤ, လၢတၢ်အိၣ်သးခဲလၢာ်အဖီခိၣ်န့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပှၤဘၣ်ဆူးဘၣ်ဆါသ့ၣ်တဖၣ်, လၢနပာ်လီၤအီၤ, လၢကကဲထီၣ်နပှၤအုၣ်သးသ့ၣ်တဖၣ်လၢဟီၣ်ခိၣ်တဘ့ၣ်မဲာ်ဖံးခိၣ်, တနီၤဘၣ်မုၣ်ကီၤလံၢ် အတၢ်ဆီၣ်တံၢ်မၤနၢၤအီၤ လၢမ့ၢ်တၢ်အၢတၢ်သီအစိကမီၤန့ၣ်လီၤ. တနီၤဘၣ်တၢ်ဆီၣ်တံၢ်မၤနၢၤအီၤလၢတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. တနီၤဘၣ်တၢ်စၢဃာ်အီၤ လၢမ့ၢ်ဒၣ်တၢ်လ့တၢ်ပစီသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤခဲလၢာ်ကစၢ်သးဘိယွၤဧၢ, ပှၤလၢအမၤထူၣ်ဖျဲးတၢ်, ပှၤလၢအမၤဘျါက့ၤတၢ်, ဒီးပှၤလၢအနီၣ်ထီၣ်ကွံာ်ကယဲၢ်မ့ၢ်တၢ်ကွၢ်ဆၢၣ်မဲာ်ခဲလၢာ်န့ၣ် မ့ၢ်ဒၣ်ထဲနဖိခွါပှၤနစၤရ့းဖိယ့ၣ်ၡူးခရံာ်အမံၤအဃိန့ၣ်, တနံၤညါအံၤ ပှၤဘၣ်ဆူးဘၣ်ဆါလၢဘၣ်ကွၢ်ဆၢၣ်မဲာ်ဒီးခိၣ်အတၢ်ဆူးတၢ်ဆါ, တနီၤခီဖျိအသွံၣ်ကျိ ခဲသးအဃိကလံၤဖၠးအီၤ ပှၤသ့ၣ်တဖၣ်အံၤခဲလၢာ်, ခီဖျိလၢပှၤနစၤရ့းဖိအသွံၣ်အံၤ အဝဲသ့ၣ်ကဘျါက့ၤ, တမ့ၢ်လၢပဃိဘၣ်, လၢတၢ်ထုကဖၣ်ဒီးတၢ်နာ်သပှၢ်ပှၢ်ဒီးတၢ်မၤသကိးတၢ်ဒီးခရံာ်အဃိ, ပှၤလၢကလံၤဒိအီၤသ့ၣ်တဖၣ်လၢအသွံၣ်ခဲလၢာ်ခိၣ်နူာ်သ့ၣ်တဖၣ်အံၤခဲလၢာ် ထူၣ်ဖျါကဟူးထီၣ်က့ၤ, ဒီးအစ့ၣ်သ့ၣ်တဖၣ်ကသ့ၣ်ညါက့ၤတၢ် ဒ်န့ၣ်အသိးပှၤလၢအဘၣ်ကွၢ်ဆၢၣ်မဲာ်ဒီး မဲာ်ချံတၢ်ကီတၢ်ခဲသ့ၣ်တဖၣ် ခဲလၢာ်စ့ၢ်ကီး ကစၢ်သးပျဲနသးစီဆှံအိးထီၣ်က့ၤအဝဲသ့ၣ်အမဲာ် လၢကမၤကထံၣ်က့ၤတၢ်န့ၣ်တက့ၢ်. ပှၤလၢအဘၣ်ကွၢ်ဆၢၣ်မဲာ်ဒီးနၢ် တၢ်ကီတၢ်ခဲလၢအဲၣ်ဒိးဆၢနၢ်ဟူဒၣ်ထဲ တၢ်ကစီၣ်လၢအအၢသ့ၣ်တဖၣ်, ဒီးပှၤလၢအတနၢ်ဟူတၢ်သ့ၣ်တဖၣ်အံၤခဲလၢာ် ပဘါထုကဖၣ်, ဆိၣ်ဂ့ၤဒီးအိးထီၣ်က့ၤနဖိမုၣ်ဖိခွါသ့ၣ်တဖၣ်အနၢ် လၢကနၢ်ဟူကစၢ်ယွၤအတၢ်လီၤလးဒီးမၤဘျါက့ၤဝဲသ့ၣ်တဖၣ်ကိးဂၤဒဲး အဒိၣ်ကတၢၢ်တၢ်သါလီၤ. ကစၢ်သးအိၣ် တနံၤအံၤပှၤတနီၤသါဝဲတမုာ်ဘၣ် လၢ cancer တၢ်ဆူးတၢ်ဆါအဃိ, သါဝဲဒၣ်တမုာ်ဘၣ် လၢစံယိၣ်တၢ်ဆူးတၢ်ဆါအဃိ, သါဝဲဒၣ်တန့ၢ်ဘၣ် လၢတၢ်ကွၢ်ဆၢၣ်မဲာ်လၢအမ့ၢ်ဝဲဒၣ် တၢ်အကလုာ်ကလုာ်လၢမၤတံာ်တာ်ပှၤကညီလၢအမ့ၢ်ဝဲဒၣ် cholesterol အါမ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်ဒီး cancer သ့ၣ်တဖၣ်မ့ၢ်ဂ့ၤ, လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်အံၤခဲလၢာ် ကစၢ်သးဘိယွၤဧၢ, တနံၤညါအံၤတၢ်သါလၢဟဲလၢနၤအံၤ ကမ့ၢ်တၢ်သါလၢအသါဝဲလၢကစၢ်အဂီၢ်ဒီး ကစၢ်ကမၤဘျါက့ၤလၢပှၤလၢအသါလၢကစၢ်ယွၤအဂီၢ် တနံၤညါအံၤလၢတၢ်နာ် ကစၢ်ယွၤမၤတၢ်လၢပှၤသ့ၣ်တဖၣ်အံၤအဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ပှၤလၢအဘၣ်ကွၢ်ဆၢၣ်မဲာ်ဒီးထးခိၣ်တၢ်ဆူးတၢ်ဆါသ့ၣ်တဖၣ် လၢတုၤလၢမုၢ်မဆါတနံၤအံၤ အဝဲသ့ၣ်တဖၣ်တအုၣ်ဒံးသးလၢကစၢ်အဂ့ၢ်သ့ၣ်တဖၣ်မ့ၢ်ဂ့ၤ, တစံးထီၣ်ပတြၢၤဒံးတၢ်သ့ၣ်တဖၣ်မ့ၢ်ဂ့ၤ ခဲလၢာ်ကစၢ်သးဘိယွၤဧၢ, မ်ယွၤအသးစီဆှံကထိၣ်ဟူးထိၣ်ဂဲၤထီၣ်က့ၤ ဒီးထးခိၣ်သ့ၣ်တဖၣ်အံၤ ဒ်မုၢ်တနံၤကဘၣ်က့ၤစံးထီၣ်ပတြၢၤဝဲဒၣ် ယွၤလၢအမ့ၢ်သိဖိအသွံၣ်သ့စီကွံာ်ပဝဲသ့ၣ်တဖၣ် လၢအမ့ၢ်ပှၤကူသိးတၢ်အဝါသ့ၣ်တဖၣ်လၢမၤလၤကပီၤကစၢ်ယွၤအသိးန့ၣ်, တနံၤအံၤလၢတၢ်ကွၢ်ဆၢၣ်မဲာ်အဖီခိၣ် ပကဂဲၤဆၢထၢၣ် လၢကစၢ်အတၢ်အၢၣ်လီၤသ့ၣ်တဖၣ်ကသ့အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဆူတၢ်ဖံးတၢ်မၤသ့ၣ်တဖၣ်လၢန့ၢ်သါကစၢ်ဖိမုၣ်ဖိခွါသ့ၣ်တဖၣ်, လီၤဆီဒၣ်တၢ်ပှၤလၢအမၤတၢ်လၢဟီၣ်ခိၣ်သဘ့ဟီၣ်လာ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအမၤဆီၣ်ကရၢၢ်တၢ်ဖံးတၢ်မၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအမၤသ့ၣ်ဝးကဆီတၢ်ဖံးတၢ်မၤသ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤဘၣ်သ့ၣ်တၢ်ဖံးတၢ်မၤသ့ၣ်တဖၣ်ဒီးဆၣ်ဖိကီၢ်ဖိသ့ၣ်တဖၣ် ကအိၣ်ဒီးတၢ်ဒိကနၣ်, ပှၤလၢအမၤသိလ့ၣ်တၢ်ဖံးတၢ်မၤ, ပှၤလၢအဖံးဝဲမၤဝဲပဒိၣ်တၢ်ဖံးတၢ်မၤ, ပှၤလၢအမၤ NGO တၢ်ဖံးတၢ်မၤ, company တၢ်ဖံးတၢ်မၤ, လဲၤဖံးလဲၤမၤလၢထံဆၢကီၢ်ဆၢထံဂုၤကီၢ်ဂၤ, ပှၤလၢအပၢထံပၢကီၢ်သ့ၣ်တဖၣ်အံၤ ကိးဂၤဒဲးတနံၤအံၤကစၢ်သးဘိယွၤဧၢ, ပဘါထုကဖၣ် လၢကမ့ၢ်က့ၤပှၤသ့ၣ်တဖၣ် လၢအသ့ၣ်ညါယွၤ, ဒီးပၢထံပၢကီၢ်လၢတၢ်ဘၣ်ကစၢ်ယွၤအသး, ဒီးဆိၣ်ဂ့ၤဘၣ်ထံကီၢ်တဘ့ၣ်အံၤ ကမ့ၢ်က့ၤထံကီၢ်လၢဒ်လၢမူခိၣ်အသိး, တၢ်ကမၤအသးလၢဟီၣ်ခိၣ်ချၢ အဒိၣ်ကတၢၢ် ဆိၣ်ဂ့ၤဘၣ် ကယဲၢ်မ့ၢ်စုတၢ်ဖံးတၢ်မၤလၢတနံၤညါအံၤ ပမၤအီၤ ကမ့ၢ်ဝဲဒၣ် ၡၤမရံဖိလၢအဂ့ၤ အတၢ်မၤအဂ့ၤ လၢပှၤလိၣ်တၢ်မၤစၢၤကိးဂၤဒဲးအဂီၢ်, ပှၤဘၣ်ဆူးဘၣ်ဆါမ့ၢ်ဂ့ၤ, ပှၤဘၣ်ကီဘၣ်ခဲမ့ၢ်ဂ့ၤ, ပှၤဃ့ၢ်မှံဟးဖျိးသ့ၣ် တၢ်လၢပမၤသ့န့ၣ်မ့ၢ်တၢ်မနုၤလဲၣ်. သုတမ့ၢ်ထဲတၢ်ကတိၤတဂ့ၤ, အစှၤကတၢၢ် ပကမၤဘၣ်တၢ်အဂ့ၤတမံၤတမံၤလၢဟီၣ်ခိၣ်ချၢ လၢတနံၤဘၣ်တနံၤန့ၣ်တက့ၢ်. ပသးတၢ်ဆိကမိၣ်သ့ၣ်တဖၣ် လၢအကဲထီၣ်တၢ်ဆူးတၢ်ဆါ ပသးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လၢ ဟ့ၣ်ပှၤတၢ်မံတန့ၢ်ဘၣ်ဒီး ကဲထီၣ်စံယိၣ်, ကဲထီၣ်သွေးတိုး, ကဲထီၣ်နှလုံး, ကဲထီၣ်ဝဲဒၣ် ကျောက်ကပ် တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်ခဲဆ့, ဒီးကယဲၢ်မ့ၢ်ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤ လၢသးအတၢ်မၤပျံၤမၤဖုးအီၤသ့ၣ်တဖၣ်အံၤခဲလၢာ်စ့ၢ်ကီး, ပအးလီၤလၢကစၢ်ယ့ၣ်ၡူးခရံာ်တၢ်ဒိးသံအသး ဒီးအတၢ်အၢၣ်လီၤန့ၣ် မ့ၢ်ပှၤလၢအစူၢ်က့ၤနာ်က့ၤတၢ်, ဒီးပှၤလၢအသ့ၣ်ညါအီၤခဲလၢာ်, အဝဲဒၣ်ကဟ့ၣ်ဝဲဒၣ်တၢ်ထူၣ်ဖျဲးအဃိ, ပှၤလၢအဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢသးအတၢ်ပျံၤတၢ်ဖုးသ့ၣ်တဖၣ်အံၤခဲလၢာ် မၤဂၢၢ်မၤကျၢၤက့ၤအီၤန့ၣ်တက့ၢ်. အဒိၣ်ကတၢၢ်ပှၤလၢအအိၣ်ဒီးကလ့ၢ်တၢ်ဆါသ့ၣ်တဖၣ်, ပှၤလၢအအိၣ်ဒီးဆံၣ်တၢ်ဆူးတၢ်ဆါသ့ၣ်တဖၣ်, ပှၤလၢအအိၣ်ဒီးပှံာ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ်စ့ၢ်ကီး ပဘါထုကဖၣ်လၢကစၢ်ကမၤဘျါက့ၤအဝဲသ့ၣ် အဒိၣ်ကတၢၢ်တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, မ်ပကဂဲၤဆၢထၢၣ်လၢကစၢ်ခရံာ် လၢအမ့ၢ်ဒၣ်လၢလၢၢ်, လၢတၢ်ကွၢ်ဆၢၣ်မဲာ်ကိးမံၤဒဲးအဖီခိၣ် ပတၢ်သးတီဒီးနၤသုတဟူးအလီၢ်တဂ့ၤ. မ့ၢ်ကီကအိၣ်ဂၢၢ်ဆိးကျၢၤဝဲဒၣ်တုၤလၢကစၢ်ယွၤမၤတၢ်မျးကယၤပှဲၤပှဲၤ လၢပဝဲသ့ၣ်တဖၣ်ပတၢ်လဲၤတၢ်ဒီးကစၢ် ခီဖျိလၢပခီၣ်တၢ်ထွဲ ဃံလၤဝဲဒၣ်လၢတၢ်သးခုကစီၣ်, ဃံလၤဝဲဒၣ်လၢတၢ်ဘၣ်ကစၢ်ယွၤအသး, ဒီးဂဲၤဆၢထၢၣ် ဒီးချံးလီၤပသးလၢကစၢ်ယွၤမဲာ်ညါထီဘိတဘိယူၢ်ဃီလၢကစၢ်ယွၤကမၤတၢ် ဒီးဒုးဒိၣ်ထီၣ်ထီထီၣ်တၢ်လၢပတၢ်လဲၤဒီးကစၢ်ယွၤအံၤကသ့ဂီၤသိၣ်လိပှၤ ဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ် အတၢ်ဝံတၢ်ယိးဒုးကအိၣ်တဂၤတမံၤတဂၤတမံၤလီၤ. တနီၤကမ့ၢ်ကျိၣ်စ့တၢ်ကီတၢ်ခဲ, တနီၤကမ့ၢ်တၢ်ပာ်ဒ့ၣ်ပာ်ကမၣ် အတၢ်ကီတၢ်ခဲလၢတၢ်တတီတလိၤ, တနီၤဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢဟံၣ်ဖိဃီဖိတၢ်ကီတၢ်ခဲ, တၢ်ဝံတၢ်ယိးလၢအိၣ်ဒီးကစၢ်ဖိမုၣ်ဖိခွါခဲလၢာ်လၢတၢ်လီၢ်တပူၤအံၤမ့ၢ်ဂ့ၤ, တၢ်လီၢ်အါပူၤအါတီၢ်မ့ၢ်တနံၤအံၤဘါထုကဖၣ်ဒီးဟ့ၣ်တၢ်ခဲလၢာ်ဆူနၤ, ပျဲကစၢ်ယွၤမၤတၢ် မျးကယၤပှဲၤပှဲၤ လၢပတၢ်ဝံတၢ်ယိးအဃိ, လၢတနံၤအံၤကစၢ်ယွၤကမၤတၢ်မျးကယၤပှဲၤပှဲၤလၢပမ့ၢ်နတၢ်လုၢ်ဟံၣ် လၢကစၢ်ယွၤကနၢ်ပၢၢ်က့ၤတၢ်န့ၣ်လီၤ. ပစးထီၣ်ကစၢ်မုၢ်နံၤဒီးကစၢ်, ဒီးအးလီၤကစၢ်ဖိမုၣ်ဖိခွါကိးဂၤဒဲး, ဒူၣ်ဖိထၢဖိကိးဒူၣ်ဒဲး, တၢ်ဖံးတၢ်မၤ, တၢ်အိၣ်ဆူၣ်အိၣ်ချ့, တၢ်ကူၣ်ထီၣ်ဖးလီၤ, တၢ်စိတၢ်ကမီၤ, ဒီးတၢ်ထွဲစုထွဲခီၣ်ခဲလၢာ်ဆူနၤ, တမ့ၢ်လၢတၢ်ဂ့ၤအိၣ်ဒီးပှၤနီတမံၤဘၣ်. သုတမ့ၢ်စ့ၢ်ကီးလၢတၢ်ပာ်ထီၣ်ထီပသး, မ့မ့ၢ်ကမ့ၢ်လၢတၢ်ထိၣ်ကဆးလီၤပသး, ဒီးပကလဲၤတၢ်ဒီးကစၢ်ယွၤလၢတၢ်သးစၢၢ်ဆၢပံၤကလး, လၢကစၢ်ယွၤအတၢ်နဲၣ်ပှၤကျဲ, ဒီးဒုးသးခုဒီးဒုးသးမံဘၣ်ကစၢ်ယွၤပာ်လီၤပှၤလၢဟီၣ်ခိၣ်တဘ့ၣ်အံၤမဲာ်ဖံးခိၣ်, လၢဒုးလၢဒုးပှဲၤထီၣ်ကစၢ်ယွၤအတၢ်တိာ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်နတၢ်အိၣ်ဖှိၣ်တဖုအံၤ, ဒီးတၢ်ဖံးတၢ်မၤလၢကစၢ်ယွၤသးစီဆှံနဲၣ်ပှၤ ပကလဲၤတၢ်လၢနတၢ်ထံၣ်အဖီခိၣ်ကသ့အီၤ, နတၢ်ဒုးထံၣ်ပှၤ နတၢ်မ့ၢ်တၢ်အဖီခိၣ်ကသ့အီၤ မၤစၢၤဘၣ်န့ၣ်တက့ၢ်. ပအးလီၤဆူကစၢ်ဖိမုၣ်ဖိခွါကိးဂၤဒဲးလၢစိာ်တၢ်သးခုကစီၣ် မ်အကတိၤကစၢ်ယွၤအတၢ်မ့ၢ်တၢ်, ဒီးပှၤစူၢ်က့ၤနာ်က့ၤတၢ်ကိးဂၤဒဲးတနံၤအံၤ ကအိၣ်မူက့ၤလၢကစၢ်တၢ်နဲၣ်အီၤကျဲ, ဆိၣ်ဂ့ၤဘၣ်ပှၤလၢအိၣ်ကတဲာ်ကတီၤသးလၢကမၤလိကစၢ်ကလုၢ်ကထါကိးဂၤဒဲး တနံၤအံၤပှၤလၢအိၣ်လၢကစၢ်ခီၣ်ထံးမဲာ်ညါဒီးဆှၢယွၤပှၤဂီၢ်မုၢ်သ့ၣ်တဖၣ်အံၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်တလၢတပှဲၤ မၤလၢမၤပှဲၤက့ၤန့ၢ်ပှၤ, တၢ်တစီတဆှံ နပှ့ၤတ့ၢ်ပှၤလၢနသွံၣ်စီဆှံ, အဃိတနံၤအံၤပဃ့သကွံာ်ညါထီၣ်တၢ် ဒ်အမ့ၢ်ဒၣ် တၢ်ဘၣ်ကစၢ်ယွၤအသး, ဒီးတၢ်ထိၣ်ကဆးလီၤပသးလၢနမဲာ်ညါအံၤ တမ့ၢ်လၢပတၢ်ဂ့ၤတၢ်ဝါတၢ်စီတၢ်ဆှံနီတမံၤဘၣ်. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အသွံၣ်, ဒီးအတၢ်ပှ့ၤက့ၤပှၤဒီးအတၢ်ဒုးလၢထီၣ်ပှဲၤထီၣ်ပှၤဒီးပှၤမူခိၣ်ဖိ, ထဲဒၣ်လၢ ခရံာ်အမံၤဘါထုကဖၣ်အလုၢ်ထီၣ်တၢ်ခဲလၢာ်ဒီးအးလီၤတၢ်ခဲလၢာ်လၢ ယွၤအမံၤလီၤ. ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ် ဘါထုကဖၣ်ဒီးလုၢ်ထီၣ်တၢ်ခဲလၢာ်ဆူနၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ်, မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ်, ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. ပျၢ်လၢ်ပကမၣ် ဒ်ပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ်, မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. ဆူနၤပသးခုကျဲထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. မ်ယွၤဆိၣ်ဂ့ၤက့ၤသုဒီးကွၢ်က့ၤသုတက့ၢ်. မ်ယွၤဒုးကပီၤထီၣ်သုလၢအမဲာ်, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးအလၢအပှဲၤတက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ် လၢလၢဝဲလီၤဝဲ, ဒီးလုၢ်ဒိၣ်ပှ့ၤဒိၣ်လၢပှၤကိးဂၤဒဲးလၢအမုၢ်လၢ်တၢ်လၢအီၤလၢကဟ့ၣ်ဝဲတၢ်ထူၣ်ဖျဲး, ခရံာ်အတၢ်အဲၣ်တၢ်, ပၢ်ကစၢ်အတၢ်အဲၣ်တၢ်ကွံလၢပှ့ၤက့ၤပှၤခီဖျိလၢခရံာ်, သးစီဆှံတၢ်ရ့လိာ်မုာ်လိာ်လၢသိၣ်လိနဲၣ်ယုၤပှၤ, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်လၢတၢ်ပှဲၤ, ဒီးအတၢ်အိးထီၣ်က့ၤပသူၣ်ပသးအမဲာ်ဒ်တၢ်ဘၣ်ကစၢ်ယွၤအသး, ယွၤအတၢ်ဃူတၢ်ဖိးအံၤ, ကပၢၤကစၢ်ပှၤဂီၢ်မုၢ်သ့ၣ်တဖၣ်, ဒိၣ်ထီၣ်ထီထီၣ်, ဆူၣ်ထီၣ်ကိၢ်ထီၣ်, ဂုၤထီၣ်ပသီထီၣ်, လၢထီၣ်ပှဲၤထီၣ်, ဒ်တၢ်ဘၣ်ကစၢ်ယွၤအသးအသိး, တၢ်အိၣ်မူလၢအပၢၤဒံးထံကလ့ၤဒံးမဲာ်, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်, တုၤလၢတၢ်လၢတၢ်ပှဲၤ, ခဲန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. မ်ယွၤဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး ထူးထူးတီၤတီၤန့ၣ်တက့ၢ်.